ဟါနၤလၢအဂ့ၤ, ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါ မုၢ်ဂၤဖါတံၢ်နီၢ်နီၢ်ကၠီကၠီကိးဒံနီၢ်ဂၤဒဲးနီၤ, ယတၢ်ခုစံးဘျုးဘၣ်ဝဲဒၣ်သုကိးဒံနီၢ်ဂၤဒဲးလၢ သုဟ့ၣ်ဂံၢ်ဟ့ၣ်ဘါဘၣ်ယၤလၢ subscribe န့ၣ်လီၤနီၤ. ဒီးခဲအံၤန့ၣ်နီၤ ယကတဲစၢၤကဒီးဝဲဒၣ်သုတၢ်လၢပျၢၤအသီတယုၢ်နီၤ. ဒီးတချုးလၢယကလဲၤလၢတၢ်လၢပျၢၤဒံးဘၣ်န့ၣ်နီၤ, ယဆၢမုၢ်လၢ်လၢပှၤလၢဟဲဒိကနၣ်ဝဲဒၣ် ယတၢ်လၢပျၢၤအသီမ့ၢ်အိၣ်သ့ၣ်တဖၣ်န့ၣ်နီၤ, ကဟ့ၣ်ဂံၢ်ဟ့ၣ်ဘါဘၣ်လၢ subscribe ဘၣ်ဒီးဆီၣ်လီၤဝဲဒၣ် ဒၢလွဲဖိလၢအအိၣ်ဖဲလၢ subscribe အကပၤန့ၣ်နီၤ. ဘၣ်ဒီးတတဲအါတစှၤလၢၤဘၣ်နီၤ, ကလဲၤဝဲဒၣ်လၢယတၢ်လၢပျၢၤလီၤနီၤ. တၢ်စံးဝဲဒၣ်လၢပျၢၤတဘျီနီၤ, ပှၤဒီမါဝၤန့ၣ် အိၣ်ဝဲဒၣ်ခံဂၤမး. ဘၣ်ဒီးပှၤဒီမါဝၤခံဂၤအံၤန့ၣ်နီၤ, အဝဲသ့ၣ်န့ၣ် အဲၣ်လိာ်ကွံလိာ်အသးဂၤဒိၣ်မးနီၤ. ပစးအစးထီၣ်လၢအထီၣ်ပှၢ်မး ပတဲဖဲန့ၣ် အဝဲဒၣ်န့ၣ် တအဲၣ်လိာ်အသးနီတဘျီဘၣ်နီၤ. နဆိကမိၣ်ဒ်လဲၣ်နီၤ, ပှၤထီၣ်ပှၢ်ဖးယံာ်လံ ပှၤတအဲၣ်လိာ်သးနီတဘျီဒီး ယဆိကမိၣ်ဒီး ပှၤခံဂၤန့ၣ်ဒုးအဲၣ်လိာ်သးဖးန့ၣ်ဒီးနီၤ. ဘၣ်ဒီး အဝဲသ့ၣ် ဒီမါဝၤခံဂၤဒံး အဝဲဒၣ် အိၣ်ဝဲဆိးဝဲတပူၤဃီ ပမ့ၢ်တဲဖဲန့ၣ် ပှဲၤမးဒီးတၢ်အဲၣ်တၢ်ကွံတၢ်ဃူတၢ်ဖိးလီၤနီၤ. ဘၣ်ဒီးပတဲဖဲန့ၣ်နီၤ, အဝဲဒၣ်ဖဲန့ၣ် ပှဲၤထီၣ်ဝဲဒၣ်တနံၣ်ခံနံၣ်ဘၣ်ဒီးန့ၣ်နီၤ, အဖိန့ၣ် အိၣ်ဖျဲၣ်ထီၣ်ဝဲဒၣ်တဂၤနီၤ. ဒီးအဖိအံၤနီၤ, အတၢ်အိၣ်ဖျဲၣ်ထီၣ်န့ၣ် မ့ၢ်ဝဲဒၣ်လၢအပိာ်ခွါနီၤ. ပတဲဖဲန့ၣ် အဖိန့ၣ်နီၤ အိၣ်ဖျဲၣ်ထီၣ်န့ၣ် လီၤအဲၣ်လီၤကွံဒိၣ်မးနီၤ. ဘၣ်ဒီး မၤကဒီးတနံၣ် အဖိအိၣ်ကဒီးအသီတဂၤ, ပတဲဖဲန့ၣ် အဖိအိၣ်ကဒီးအသီတဂၤန့ၣ် အတၢ်မ့ၢ်ကဒီးအပိာ်ခွါလီၤနီၤ. အတၢ်လီၤအဲၣ်လီၤကွံဧါနီၤ, ပတဲလၢအချ့မး, အဝဲဒၣ်အဖိန့ၣ် အိၣ်အိၣ်အိၣ်ဘၣ်အိၣ်ပှဲၤထီၣ်ဝဲဒၣ်အပိာ်ခွါနွံဂၤနီၤ. ဘၣ်ဒီး အဖိပအိၣ်ဝဲဒၣ်ခဲလၢာ်န့ၣ် အတၢ်ပိာ်ခွါန့ၣ်အိၣ်ဝဲဒၣ်ခဲလၢာ်နွံဂၤနီၤ. ဒီးပတဲဖဲန့ၣ်နီၤ, အဖိခွါနွံဂၤဒီး အဝဲဒၣ်အိၣ်ဆူၣ်အိၣ်ချ့ဒိၣ်မးနီၤ. ဘၣ်ဒီးအဝဲဒၣ်န့ၣ် ဒိၣ်ပိာ်ခွါဒီးဘၣ်ဒုၣ်ဘၣ်ဒ့ယဲၢ်နီၤ, လီၤအဲၣ်လီၤကွံဒီး ဘၣ်ဒီး ပှၤဒီမါဝၤခံဂၤအံၤန့ၣ်နီၤ, ပတဲဖဲန့ၣ် အဝဲဒၣ် လုၢ်အီၣ်ဝဲဒၣ်အသးသမူလၢဒ်သိး တၢ်ဖဲးခုးဖဲးသံၣ် ကိးမုၢ်နံၤဒဲးလီၤနီၤ. နသ့ၣ်ဧါတၢ်လီၤ, ပှၤအိၣ်လၢကစၢၢ်ခံကလိကျါဒီး အဝဲသ့ၣ်န့ၣ် အါတက့ၢ်လုၢ်အီၣ်ဝဲဒၣ်အသးသမူလၢတၢ်ဖဲးခုးဖဲးသံၣ်လီၤနီၤ. ဒီးပှၤဒီမါဝၤခံဂၤအံၤစ့ၢ်ကီး အဝဲဒၣ်န့ၣ် လုၢ်အီၣ်ဝဲဒၣ်အသးသမူလၢတၢ်ဖဲးခုးဖဲးသံၣ်, ဒီးလုၢ်အီၣ်ဝဲဒၣ်အဖိနွံဂၤအံၤ လၢတၢ်အဲၣ်တၢ်ကွံတၢ်ဃူတၢ်ဖိးအပူၤလီၤနီၤ, ပတဲဖဲန့ၣ်. ဒီးမ့မ့ၢ်လၢအပၢ်အံၤဒီး ဘၣ်လုၢ်အီၣ်ဝဲဒၣ်အဖိဒီးအမါန့ၣ်လီၤနီၤ. အပၢ်ဒီးသးခုဒိၣ်မး ခီဖျိလၢအဝဲန့ၢ်ဘၣ်ဝဲဒၣ်အဖိခွါနွံဂၤနီၤ. အဝဲဘၣ်လဲၤဖဲးခုးဂိၢ်ခုးကျီနီၣ်သ့ၣ် အသးခုထီဘိလီၤနီၤ, ခီဖျိလၢ အဝဲသ့ၣ်ဒီမါဝၤဒီးအဟံၣ်ဖိဃီဖိတစၢန့ၣ်နီၤ, အဝဲန့ၣ် အီၣ်ဘၣ်ဝဲဒၣ်ကသူဝံၣ်ဝံၣ်ဘဲဘဲ ကိးဘျီဒဲးလီၤနီၤ, ပမ့ၢ်တဲဘၣ်ဃးဃးန့ၣ်. ဘၣ်ဒီးနထံၣ်ဧါ, အဝဲသ့ၣ်အီၣ်ဘၣ်ကသူဒ်လဲၣ်န့ၣ် ခီဖျိလၢ အဝဲသ့ၣ်န့ၣ်လဲၤဖဲးခုးဘၣ်ဒီး အမၤဝဲဒၣ်ဒီးအထုယဲၢ်နီၤ, အဝဲမၤဝဲဒၣ်အထုလၢအခုးကပၤန့ၣ်ဘၣ်ဒီး ဘၣ်ဘျီဘျီန့ၣ် ဆၣ်ဖိကီၢ်ဖိသ့ၣ်တဖၣ်န့ၣ် ဟဲလီၤအီၣ်ဝဲဒၣ် ကဟဲလီၤအီၣ်ဝဲဒၣ်ဘုယဲၢ်န့ၣ်နီၤ, ဘၣ်ဘၣ်ဝဲဒၣ်ဒီးထုဘၣ်ဒီး ထံၣ်ဧါ အဝဲသ့ၣ် ဒီဖိမိၢ်တစၢန့ၣ် အီၣ်ဘၣ်ဝဲဒၣ် ဆၣ်ဖိကီၢ်ဖိဒီးယုၢ်ဖိသ့ၣ်ဧါ ဘၣ်ဒီးထိၣ်ဖိသ့ၣ်ဧါန့ၣ် ပတဲဖဲန့ၣ် ကိးနံၤဒဲးလီၤနီၤ. ဘၣ်ဒီး အမိၢ်တဂၤအံၤနီၤ, ပတဲဖဲန့ၣ် ကိးမုၢ်ဂီၤဒဲးန့ၣ် အဝဲဒၣ် ဂဲၤဆၢထၢၣ်ဖီၣ်ဝဲ က့ၤဝဲဒၣ်အဖိအဝၤမ့ၢ်နီၤ. ဘၣ်ဒီးအမိၢ်န့ၣ် မ့ၢ်ပှၤလၢအခု တကးဒီးအဝဲဂဲၤထၢၣ်ဒၣ် ယီၢ်ဝဲဒၣ်ဘုလၢဂီၤလၢသီန့ၣ်နီၤ. ဒီးပတဲဖဲန့ၣ်နီၤ အဝဲယီၢ်ဝဲဒၣ်ဘုမ့ၢ်ဝံၤဘၣ်ဒီး အဝဲလဲၤကွၢ်ဝဲဒၣ် အထုနီၤ, ဒ်သိးမ့ၢ်အထုဘၣ်တဘၣ်နီၤ လၢအခုးဃၢၤန့ၣ်ဘၣ်ဒီး ပတဲဖဲန့ၣ်နီၤ အဝဲလဲၤကွၢ်ဝဲဒၣ်အထုဒီး အထုအပျံၤန့ၣ်ဘၣ် ဒ်သိးလၢ ဒ်သိးဆၣ်ဖိကီၢ်ဖိဘၣ်ဝဲနီၤ. ဘၣ်ဒီးအတၢ်ဘၣ်ဂ့ၤမးနီၤ, ပတဲဖဲန့ၣ်နီၤ အဝဲ အမိၢ်ဒီးလဲၤကွၢ်ဝံၤဘၣ် ဟဲက့ၤကၠီၤဝဲနီၤ. ဟဲက့ၤကၠီၤဝဲဘၣ်ဒီး ပတဲလၢအချ့ဒီး ဟဲက့ၤဝဲဒၣ်တုၤလၢဟံၣ်လံနီၤ. ဘၣ်ဒီးအမိၢ်ဒီးမၤက့ၤလီၤမ့ၣ်အူဖးဆါဘၣ်ဒီး အဝဲဖီၣ်က့ၤဝဲဒၣ်အဖိလၢယုၢ်သ့ၣ်ဧါ ဒ်သိး ယုၢ်အစုဒ့ခီၣ်ဒ့ဧါ ဘၣ်ဒီးအီၣ်ဝဲသကိးဝဲဒၣ်ဒီဖိလံၤတဆၢန့ၣ်မုာ်မးနီၤ, နမ့ၢ်ဆိကမိၣ်ဘၣ်. ဘၣ်ဒီးပတဲဖဲန့ၣ်နီၤ အဝဲ ပှၤဒီဖိမိၢ်ဒီဖိပၢ်တဆၢန့ၣ် မၤဝဲဒၣ် ဒ်န့ၣ်ကိးမုၢ်ဂီၤဒဲးလီၤနီၤ. ဒီးပတဲဖဲန့ၣ်နီၤ အဖိခွါနွံဂၤဒီး အီၣ်ဘၣ်ဝဲဒၣ်ဂ့ၤဂ့ၤဝါဝါနီၤ, ဒိၣ်ထီၣ်ဝဲဒီးဒုၣ်ဒီးဒ့ လီၤအဲၣ်လီၤကွံနီၤ. ဘၣ်ဒီး ပတဲဖဲန့ၣ်နီၤ အဖိခွါခံဂၤဒီး ဒိၣ်ထီၣ်ဒိၣ်ထီၣ်ဒိၣ်ထီၣ်ဘၣ်ဒီး အိၣ်ဖျဲၣ်ဝဲဒၣ် တနံၣ်တဂၤတနံၣ်တဂၤအဃိဒီး နထံၣ်ဧါ ဒိၣ်ထီၣ်ဒီး ဒ်သိး တကွၢ်ကဲဆိဘၣ်နီၤ, မ့ၢ်ဒိၣ်ထီၣ်ဒိၣ်ထီၣ်ဘျီဃီပြုာ်လီၤနီၤ. ဘၣ်ဒီး အဝဲဒၣ်န့ၣ်နီၤ ပတဲဖဲန့ၣ်နီၤ ပတဲအဖိန့ၣ် ဒိၣ်ထီၣ်ဝဲဒၣ် ထဲသိးလိာ်အသးဃၣ်ဃၣ်လီၤနီၤ. ဘၣ်ဒီး အမိၢ်ဒီးအပၢ်ခံဂၤအံၤနီၤ အဲၣ်ဝဲဒၣ်အဖိခွါနွံဂၤအံၤဒိၣ်မးနီၤ, ဒုးအီၣ်ဝဲဒၣ်အဖိခွါနွံဂၤအမံၤဒ်သိးသိးဒီး အဖိခွါနွံဂၤအံၤနီၤ ပတဲဖဲန့ၣ် အဖိခွါစ့ၢ်ကီးန့ၣ် အဲၣ်လိာ်ကွံလိာ်အသးဂ့ၤဒိၣ်မးနီၤ, အဖိခွါနွံဂၤဒီးအိၣ်ဃူအိၣ်ဖိးထီဘိလီၤနီၤ. ဒီးပတဲဖဲန့ၣ်နီၤ မုၢ်အိၣ်ဝဲဒၣ်တနံၤနီၤ, မုၢ်အိၣ်ဝဲဒၣ်တနံၤန့ၣ် အမိၢ်ဒုးဂဲၤထၢၣ်လၢဂီၤနီၢ်ကုာ်နီၤ, ဘၣ်ဒီးအမိၢ်ဒုး ဂဲၤထၢၣ်ဖီအီၣ်မ့ၤဖီအီထံ ယီၢ်ဘုမၤဒ်အညီနုၢ်အသိးလီၤနီၤ. ဘၣ်ဒီးအမိၢ်ဒုး ဖဲန့ၣ်အဝဲ ဝံထံဝံနိဝံၤဘၣ်ဒီး အဝဲဝံထီၣ်ဝဲဒၣ်ကုနီၤ, အဝံထီၣ်ဝဲဒၣ်ကုဒီး အဝဲဒၣ် ပာ်လီၤဝဲဒၣ်သးလၢကလဲၤဝဲဒၣ်လၢအခုးပူၤနီၤ. ဘၣ်ဒီးကလဲၤကွၢ်ဝဲဒၣ်အထုအပျံၤမး, မ့ၢ်အထု ဒီးအီယုၢ်သ့ၣ်မတၤသ့ၣ်ဘၣ်ယၤနီၤ. ဘၣ်ဒီးအဝဲဒၣ် ပာ်ဝဲဒၣ်သးလၢကလဲၤကွၢ်ဝဲဒၣ်လီၤနီၤ. အဝဲဝံထီၣ်ဝဲဒၣ်ကုဘၣ်ဝဲလဲၤနီၤ. လဲၤလဲၤဘၣ်ဒီးအလဲၤတဂီၤန့ၣ်နီၤ, အဝဲကွၢ်ဝဲဒၣ်အထုဒီးအပျံၤသ့ၣ်တဖၣ်န့ၣ်နီၤ, တဘၣ်ဝဲဒၣ်ယုၢ်နီတဒုဘၣ်နီၤ. တဂၤဒံးဘၣ်ထိၣ်တဘၣ်နီတဘ့ၣ်ဘၣ်နီၤ. ဘၣ်ဒီးအဝဲ တၢ်မုၣ်ပှၢ်န့ၣ် အဝဲလူၤကွၢ်ဝဲဒၣ်အထုနီၤ, တခါဘၣ်တခါ တခါဘၣ်တခါနီၤ, ပတဲဖဲန့ၣ် အထုလၢခံကတၢၢ် အထုလၢခံကတၢၢ်တခါန့ၣ်မး အတၢ်ဘၣ်ဝဲဒၣ်လၢဒ့ၣ်မုၢ်ဘီတဘ့ၣ်နီၤ. ဘၣ်ဒီး တၢ်မုၣ်ပှၢ်န့ၣ် အဝဲအိးထီၣ်ဝဲဒၣ်ထုဘီ အဝဲဟံးထီၣ်က့ၤဝဲဒၣ်ဒ့ၣ်မုၢ်ဘီတဘ့ၣ်န့ၣ်နီၤ. ဘၣ်ဒီးအဝဲထၢနုာ်လီၤဝဲဒၣ်လၢအကုပူၤနီၤ. ဘၣ်ဒီးပမ့ၢ်တဲလၢတၢ်ကတိၤပှၤလၢာ်ဒီး ဒ့ၣ်မုၢ်ဘီတဘ့ၣ်န့ၣ်ဒီး တမ့ၢ်ဒၣ်ပှၤကူပှၤကညီဒ်သိးဘၣ်နီၤ. ဒ့ၣ်မုၢ်ဘီတဘ့ၣ်ဒီး အကဲဝဲဒၣ်မုၣ်ကီၤလံၢ်တၢ်နါမုၣ်လၢအဒၣ်ဒ့ၣ်ကၠူခိၣ်ဖ့ရ့နီၣ်ဖ့ရ့တဂၤန့ၣ် အဝဲလိၣ်ကဲထီၣ်အသးလၢဒ့ၣ်မုၢ်ဘီမး. ဘၣ်ဒီးအဝဲဒၣ် အဝဲဖၢနုာ်ဝဲဒၣ် ဒ့ၣ်မုၢ်ဘီလၢအကုပူၤဘၣ် ပတဲဖဲန့ၣ် ဒ့ၣ်မုၢ်ဘီန့ၣ် အဝဲဒၣ် လိၣ်ကဲထီၣ်က့ၤအသးလၢတၢ်ဝံတၢ်နါဘၣ်ဒီး ထံဧါ အဝဲဘိးကၢ်တုၤဝဲဒၣ် ပှၤဒီပုၢ်ဝဲၢ်နွံဂၤန့ၣ် အမိၢ်အကိာ်ဘိဘၣ်ဒီး အဝဲအီၣ်ကွံာ်ဝဲဒၣ် တၢ်မုၣ်ပှၢ်တဂၤဃီလၢအလဲၤကွၢ်ထုဂၤန့ၣ်နီၤ. ပှၤဒီပုၢ်ဝဲၢ်နွံဂၤန့ၣ် အမိၢ်မး မုၣ်ကီၤလံၢ်တၢ်နါမုၣ်ဂၤန့ၣ် အီၣ်ကွံာ်ဝဲဒၣ်အမိၢ်န့ၣ်. ဘၣ်ဒီးပတဲဖဲန့ၣ်ဝံၤဘၣ်ဒီး တဘျီန့ၣ်နီၤ အဝဲ ဒ့ၣ်မုၢ်ဘီ လၢအမ့ၢ်ဝဲဒၣ်တၢ်နါမုၣ်ပှၢ်န့ၣ်နီၤ အဝဲအီၣ်ဝဲဒၣ် တၢ်နါမုၣ်ပှၢ်ဝံၤဘၣ်ဒီး အဝဲဒၣ် လဲၤသ့က့ၤဝဲဒၣ်အစုအခီၣ်ဝံၤဘၣ်ဒီး အဝဲ လိၣ်ကဲထီၣ်က့ၤဝဲဒၣ်သးလၢဒ်သိး တၢ်ဖိသၣ်န့ၣ်အမိၢ်မး. ဝံၤဘၣ်ဒီး အဝဲဘ့ၣ်လီၤကွံာ်ဝဲဒၣ် တၢ်မုၣ်ပှၢ်န့ၣ် အနံၣ်အဆ့ဝံၤဘၣ်ဒီး တၢ်နါမုၣ်ဂၤန့ၣ် အဝဲကၤထီၣ်က့ၤဝဲဒၣ် တၢ်မုၣ်ပှၢ်န့ၣ် ပှၤဒီပုၢ်ဝဲၢ်နွံဂၤန့ၣ် အမိၢ်အနံၣ်အဆ့နီၤ. ဝံၤဘၣ်အဝဲဝံထီၣ်ဝဲဒၣ်အကု ဒီးအဝဲက့ၤဝဲဒၣ်လၢ ပှၤဒီပုၢ်ဝဲၢ်နွံဂၤန့ၣ်အဟံၣ် ဒ်သိးက့ၤဒၣ်လၢတၢ်မုၣ်ပှၢ်န့ၣ်အဟံၣ်မး. ဘၣ်ဒီး မ့မ့ၢ်လၢ ပှၤဒီပုၢ်ဝဲၢ်နွံဂၤန့ၣ် အပၢ်တခီဒီး တကွၢ်ထံကွၢ်ဆးဘၣ်နီၤ. အဝဲဆိကမိၣ်ဝဲဒၣ်လၢအမါလီၤနီၤ. ဒ်အညီနုၢ်အသိးလီၤထံဧါ. အမါန့ၣ်န့ၣ် ထီဘိအဝဲလဲၤကွၢ်ဝဲဒၣ်ထုလၢခုးကပၤလီၤနီၤ. ဒီးအဝဲတပာ်သူၣ်ပာ်သးဒီးတကွၢ်ထံကွၢ်ဆးဘၣ်နီၤ. ဘၣ်ဒီးအဝဲဒၣ်ဆိကမိၣ်ဝဲဒၣ်လၢမ့ၢ်ဝဲဒၣ်အမါလီၤနီၤ. ဘၣ်ဒီးပတဲဖဲန့ၣ်နီၤ အဝၤတဂၤန့ၣ် အိၣ်ဃုာ်ဝဲဒၣ်ဒီးတၢ်နါမုၣ်ဂၤန့ၣ်နီၤ. ဒီးပတဲဖဲန့ၣ် လၢတၢ်အဲၣ်တၢ်ကွံတၢ်ဃူတၢ်ဖိးအပူၤလီၤနီၤ. ဒီးပတဲဖဲန့ၣ်နီၤ ဒ့ၣ်မုၢ်ဘီဒီးမၤဝဲဒ်ပှၤမိၢ်မၤတ့ၢ်ဝဲအသိးလီၤနီၤ. အဝဲမၤတ့ၢ်ဝဲ ဒ်သိးပှၤမိၢ်လၢညါက အဝဲဂဲၤထၢၣ်ဖီဒုးအီၣ်အဖိတၢ်ထံဧါ. ဒ့ၣ်မုၢ်ဘီဒီးအဝဲဒၣ် ဒ့ၣ်မုၢ်ဘီလၢအမ့ၢ်ဝဲဒၣ်တၢ်နါမုၣ်တဂၤန့ၣ်မး အဝဲမၤဝဲဒ်သိးဝဲဒၣ်ပှၤဒီပုၢ်ဝဲၢ်နွံဂၤန့ၣ် အမိၢ်မၤတ့ၢ်ဝဲ ဖဲအသီခါလီၤနီၤ. ပတဲဖဲန့ၣ်မး ယံာ်ထီၣ်ယံာ်ထီၣ်ဘၣ်ဒီး အဝဲဒၣ်တကနၣ်ဃုာ်လၢၤဝဲဒၣ် အဖိနွံဂၤန့ၣ်လၢၤဘၣ်နီၤ. ဘၣ်ဒီး စးထီၣ်ဖဲန့ၣ်ဒီး ပှၤဒီပုၢ်ဝဲၢ်နွံဂၤန့ၣ်ဒီး အဝဲဒၣ် တအီၣ်ဘၣ်ဝဲဒၣ်မ့ၤအါအါလၢၤဘၣ်နီၤ. ဘၣ်ဒီးကိးနံၤဒဲးန့ၣ် ပှၤဒီပုၢ်ဝဲၢ်ခွါနွံဂၤန့ၣ်နီၤ အဝဲဒၣ်ဂဲၤလိာ်ကွဲဝဲ ဒီးအပုၢ်နွံဂၤန့ၣ်ထီဘိလီၤနီၤ. ဘၣ်ဒီးပတဲဖဲန့ၣ်နီၤ လၢအပုၢ်သဒါတဂၤဒီး မ့ၢ်ဒၣ်ဖိသၣ်အနီၢ်ဆံးဒံးလီၤ တစဲးမးထံဧါ အိၣ်ဖျဲၣ်လၢခံကတၢၢ်ဒီးအနီၢ်ဆံးဝဲသ့နီၤ. ဘၣ်ဒီးအဝဲဒၣ် ပတဲလၢတၢ်ကတိၤလၢာ်န့ၣ် အဝဲဒၣ်အိၣ်ဒံးဝဲဒၣ်တနံၣ်ဘျဲၣ်လီၤနီၤ. ဘၣ်ဒီးအဝဲဒၣ်ဃ့အီၣ်ဝဲဒၣ်အနုၢ်နီၤ. ဘၣ်ဒီး ပုၢ်သဒါ အဖိသဒါတဂၤန့ၣ်မး အတၢ်မိၣ်အီၣ်သးလၢအနုၢ်ဧါနီၤ. မိၣ်သးအီၣ်သးလၢအနုၢ်လီၤနီၤ. ဘၣ်ဒီးအက့ၤဝဲဒၣ်လၢအမိၢ်အအိၣ်အလိၤနီၤ. အဃ့အီၣ်နုၢ်လီၤနီၤ. ဒီးပတဲ ဒ့ၣ်မုၢ်ဘီလၢအမ့ၢ်ဝဲဒၣ်တၢ်နါမုၣ်တဂၤန့ၣ်ဒီး ဒုးအီၣ်နုၢ် ဒုးအီၣ်လၢနုၢ်နီၤ. ဘၣ်ဒီးအဝဲအီၣ်ဝဲတထံၣ်နီၤ. အတၢ်ထံသ့ၣ်တဖၣ်န့ၣ် တဆၢတလဲၤခၣ်ညံလၢ်ဘၣ်ဒီး ပတဲခၣ်ဒုးခၣ်မးတသ့လၢၤဘၣ်နီၤ. ဆိကမိၣ်ပှၤတနီၤဒီး ပတဲလၢခၣ်ဝဲဒီးခၣ်မးအံၤတနီၤဝဲနီၤ. ဘၣ်ဒီးအဝဲ ဘၣ်ဒီးတၢ်အဝဲမၤဒၣ်လၢထးဒ်အံၤနီၤ. စံမ့ၢ်မိၢ်တမ့ၢ်မိၢ်လၢနီၤ အီၣ်မိၢ်ထံခၣ်ဒိၣ်ကျၢၤနီၤ. Sorry လီၤနီၤ ယၤဒီးယတဲဝဲဒၣ် ယအုၣ်ထးသ့ၣ်တဘၣ်ဘၣ် ပှၤတဲလၢထးသ့ၣ်တဲတဘၣ်ဘၣ်န့ၣ် အဃိဝံသးစူၤဘၣ်ယၤသ့နီၤ. ဘၣ်ဒီးပတဲဖဲန့ၣ်နီၤ တဘျီအံၤဒီး အဝဲဒၣ်သ့ၣ်ညါဝဲဒၣ်လၢပှၤတဂၤအံၤဒီး တမ့ၢ်ဝဲဒၣ်အမိၢ်လၢၤဘၣ်နီၤ. လၢညါကဒုန့ၣ်ဧါ ပုၢ်ဖိသဒါတဂၤန့ၣ် အဝဲဒၣ်ထီဘိန့ၣ် အီၣ်ဝဲဒၣ်မိၢ်နုၢ်ထံန့ၣ် အတၢ်ဆၢဘၣ်န့ၣ်ဧါ. တဘျီညါဒီး အဝဲဒၣ်အီၣ်ဝဲဒၣ်မိၢ်နုၢ်ထံဒီး အတၢ်တဆၢတကွံတလဲၤနီတပူၤလၢၤဘၣ်အဃိန့ၣ် အဝဲသ့ၣ်ညါဝဲဒၣ်နီၤ တၢ်တဂၤအံၤဒီး အတၢ်တမ့ၢ်ဝဲဒၣ်အမိၢ်လၢၤဘၣ်နီၤ. ဘၣ်ဒီးပတဲလၢအမိၢ်ဒီး ဒ့ၣ်မုၢ်ဘီဒီး မၤသံကွံာ်အီၤလံနီၤ အဝဲသ့ၣ်ညါဝဲယၤန့ၣ်မး. ဘၣ်ဒီး ပှၤအပုၢ်သဒါန့ၣ် ဟီၣ်မးဟီၣ်လီၤနီၤ ဟီၣ်မးဟီၣ်လီၤနီၤ. ဘၣ်ပတဲဖဲန့ၣ်နီၤ အဝဲ မ့ၢ်ဒၣ်ဖိသၣ်ဆံးအဃိဒီး အဝဲတယံာ်အဝဲတဘၣ်လီၤတံၢ်ဘၣ်န့ၣ်ဧါ. အဝဲနီၢ်ဆံးဘၣ်န့ၣ်ဧါ. ဘၣ်ဒီး ပတဲဖဲန့ၣ်နီၤ ပှၤဒီပုၢ်ဝဲၢ်ခွါနွံဂၤဒီး အဝဲဒၣ်ဂဲၤလိာ်ကွဲနီၤ တၢ်မိၣ်အသးလၢမ့ၤနီၤ အဝဲဃ့အီၣ်ဝဲဒၣ်မ့ၤလၢဒ့မုၢ်ဘီအအိၣ်န့ၣ် ဘၣ်ဒီးဒ့မုၢ်ဘီန့ၣ် ဒုးအီၣ်မ့ၤနီၤ တဂၤတစဲး တဂၤတစဲး ခွဲးလီၤန့ၢ်ဝဲဒၣ်လၢကျိပူၤနီၤ ဒီးပှၤဒီပတဲဖဲန့ၣ်မး စးထီၣ်ဖဲန့ၣ်ဘၣ်ဒီး ပှၤဒီပုၢ်ဝဲၢ်နွံဂၤန့ၣ် အီၣ်ဝဲဒၣ်တၢ်အီၣ်တလၢတလီၢ်ဘၣ်ဒီး ပှၤဒီပုၢ်ဝဲၢ်သ့ၣ်တဖၣ်န့ၣ် မၤဝဲဒၣ်လၢထါဒ်အံၤနီၤ ဒ့မုၢ်ဘီခွဲးတလံၢ်မ့ၤနီၤ ကၠီနွံဂၤ ယတဲအကမၣ်က့နီၤ ဒ့မုၢ်ဘီခွဲးတလံၢ်မ့ၤနီၤ ကၠီနွံဂၤခွါအီၣ်တသ့နီၤ မ့ၢ်ယဆၢမုၢ်လၢ်လၢ ပှၤဟဲဒိကနၣ်တၢ်ဖိသ့ၣ်တဖၣ်ကကွၢ်ပာ်န့ၢ်တၢ်စံးဘၣ်ဆၣ်နီၤ မ့ၢ်ဘၣ်ဃးလၢထါတပၤဒီး ယၤဒီးယတဲတလီၤနီတဘျီဘၣ်နီၤ ဒ်သိးယအုၣ်ထါသ့ၣ်တလီၤဘၣ်နီၤ အဃိဒီးဝံသးစူၤဘၣ်ယၤလီၤနီၤ ခီဖျိလၢယၤယဒိထီၣ်ဒီး ထံၣ်ဧါ တဘၣ်ဃးဒီးထါမုၢ်ထါပျဲၤအဃိန့ၣ်ဒီး ယအုၣ်ထါတဘၣ်ဘၣ်နီၤ အဃိဒီးဝံသးစူၤဘၣ်ယၤနီၤ ဘၣ်ဒီး ပတဲဖဲန့ၣ်နီၤ ပှၤဒီပုၢ်ဝဲၢ်ခွါနွံဂၤန့ၣ်ဒီး မ့ၢ်လၢ ဒ့မုၢ်ဘီတၢ်နါမုၣ်တဂၤန့ၣ် ဒုးအီၣ်ဒၣ်မ့ၤနီၤ တဂၤတစဲး တဂၤတစဲးလီၤ. ဘၣ်ဒီးပတဲဖဲန့ၣ် အဝဲဒၣ် ဒီပုၢ်ဝဲၢ်နွံဂၤန့ၣ် အီၣ်ဝဲဒၣ်မ့ၤတဘျဲအီၣ်ဘျဲအီၣ်လၢၤဘၣ်နီၤ. ဘၣ်ဒီး ပှၤဒီပုၢ်ဝဲၢ်နွံဂၤစ့ၢ်ကီးတၢ်သးဝံၤအသးလၢမ့ၤဒိၣ်မးနီၤ. ဘၣ်ဒီးအဝဲဃ့အီၣ်ဝဲဒၣ် မ့ၤအါထီၣ်နာ်က့နီၤ ပတဲဒ့မုၢ်ဘီဒီးတဟ့ၣ်အီၣ်လၢၤဘၣ်နီၤ. ဘၣ်ဒီးမၤဝဲတသ့ဒီး ဟီၣ်ဝဲတကွံာ်သ့ၣ်န့ၣ် ပှၤဒီပုၢ်ဝဲၢ်ခွါနွံဂၤန့ၣ် အဝဲဟီၣ်ဟီၣ်ဟီၣ်မံဘၣ်ဝဲအသးန့ၣ် ပတဲဖဲန့ၣ် အဝဲ တၢ်ခီဖျိလၢ အဝဲသ့ၣ်နီၢ်ဆံးတစဲးန့ၣ် မံဘၣ်ဝဲအသးတကွံာ်သ့ၣ်န့ၣ် ဘၣ်ဒီးပတဲဖဲန့ၣ်နီၤ ဒ့မုၢ်ဘီဒီးကိးနံၤဒဲး အဝဲဒၣ် လဲၤကွၢ်ဝဲဒၣ်ထူနီၤ လဲၤကွၢ်ဝဲဒၣ်ထူ ဘၣ်ဒီးကွၢ်ဝဲဒၣ်ထူပျံၤလၢခုးအဃၢၤနီၤ အတၢ်ဘၣ်ဂ့ၤမးနီၤ ဒီးဟဲက့ၤဝံၤဝဲန့ၣ် ပှဲၤအကုလီၤနီၤ ပှဲၤအကုသနာ်က့ဒီး အဝဲဒၣ်တဒုးအီၣ်ဝဲဒၣ် ပှၤဒီပုၢ်ဝဲၢ်ခွါနွံဂၤန့ၣ်ဘၣ်နီၤ အဝဲအီၣ်ကၣ်အီၣ်ကၣ်ဝဲဒၣ်တဂၤကၠီ အဝဲအီၣ်ကၣ်ဝဲဒၣ်တဂၤကၠီဘၣ်ဒီး အဝဲမၤဒ်န့ၣ်ကိးနံၤဒဲးလီၤနီၤ ပတဲဖဲန့ၣ်ဘၣ်ဒီး အိၣ်ဝဲဒၣ်ယံာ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 ်ဘၣ်ဒီး အဝဲတဲဘၣ်ဝဲဒၣ်ဝၤလၢ လၢနၤန့ၣ်နီၤ နကဘၣ်လဲၤမၤသံကွံာ်ဝဲဒၣ်နဖိခွါနွံဂၤအံၤန့ၣ်လီၤနီၤ. ဒီးအဝဲတဲဝဲဒၣ်လၢ နဖိခွါနွံဂၤအံၤန့ၣ်နီၤ အတၢ်အီၣ်တၢ်ဆူၣ်ကသံတမၤတၢ်နီတမံၤဘၣ်မး သးလုၢ်အီၣ်က့ၤအီၤတပှဲၤလၢၤဘၣ်နီၤ အဝဲတဲဘၣ်အဝၤဒ်န့ၣ်ဘၣ်ဒီး မ့မ့ၢ်လၢအဝၤဒီးကွၢ်တၢ်အံၤတၢ်ကီဒိၣ်မးနီၤ အဝၤဒီးဆိကမိၣ်တၢ်တၢ်ကီဘၣ်အီၤဒိၣ်မးနီၤ ခီဖျိလၢအဝဲ မ့ၢ်အဝဲသ့ၣ်ညါက့ၤဝဲမး မ့ၢ်တဘျီအံၤတၢ်လီၤဆီဒိၣ်မးလဲၣ်နီၤ အဝဲတဲ မါတဂၤအံၤလၢညါဒုးတဒံးဘၣ်နီၤ အမါဒုးအဲၣ်ဝဲဒၣ်အဖိဒိၣ်မးနီၤ ဒုးအီၣ်ဒုးအီအဖိဂ့ၤမး ခဲအံၤဒုး မ့ၢ်ဝဲဒၣ်သးလဲၤမၤသံကွံာ်သးဖိနွံဂၤအံၤဒုး မ့ၢ်ဘၣ်မနုၤလဲၣ်နီၤ အဝၤန့ၣ်ဆိကမိၣ်ယၤန့ၣ်မး ဘၣ်ဒီး နာ်က့အဝၤဒုးတသ့ၣ်ညါဝဲလၢအမ့ၢ်ဝဲဒၣ်ဒ့မုၢ်ဘီတၢ်နါမုၣ်ဘၣ်နီၤ ဘၣ်ဒီးအဝၤဒုး ဆိကမိၣ်ဝဲဒၣ်မ့ၢ်လၢအမါ မ့ၢ်ဝဲဒၣ်အမါလီၤနီၤ ဘၣ်ဒီး မ့ၢ်လၢအမါမၢအီၤယံာ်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 ဘၣ်ဒီး အဝၤန့ၣ်တူၢ်ဝဲတကဲလၢၤဘၣ်နီၤ ကနၣ်ဝဲတမုာ်လၢၤဘၣ်အဃိဒီးအဝဲ ဘၣ်တနံၤန့ၣ်နီၤ အဝဲဘိၣ်ထီၣ်ဝဲဒၣ်မ့ၤနွံဘိၣ်နီၤ အဝဲဘိၣ်ထီၣ်ဝဲဒၣ်မ့ၤနွံဘိၣ်ဘၣ်ဒီး ကိးထီၣ်စ့ၢ်ကီးဝဲဒၣ်ဒီးအဖိခွါနွံဂၤန့ၣ်လီၤနီၤ ပတဲဖဲန့ၣ် ဘၣ်ဒီး တဲဝဲဒၣ်အဖိခွါနွံဂၤန့ၣ်လၢ ကလဲၤဃုအီၣ်စၢၤဝဲတၢ်နီၤ အပၢ်န့ၣ်ကိးထီၣ်ဒၣ်အဖိခွါဝဲတဲဒၣ်လၢပပၢ်ကလဲၤဃုအီၣ်စၢၤဝဲဒၣ်တၢ်နီၤ ဒီးပတဲဖဲန့ၣ်နီၤ အဖိခွါနွံဂၤအံၤဒီး ခီဖျိလၢအပၢ်ကွဲးအီၤအဃိန့ၣ် အဝဲသူၣ်ခုသးခုဒိၣ်မးနီၤ မ့ၢ်လၢအဝဲဒၣ်အိၣ်ဟံၣ်န့ၣ် အီၣ်မ့ၤတလၢအီၣ်ခူတလၢဘၣ်အဃိန့ၣ် အဝဲပာ်လီၤ အဝဲဘၣ်သးလဲၤဝဲဒၣ် တၢ်န့ၣ်ကိးနံၤဒဲးလီၤနီၤ ဘၣ်ဒီးပတဲဖဲန့ၣ်နီၤ အဝဲတသ့ၣ်ညါဒၣ်လၢအပၢ်ကလဲၤလီၤသံအီၤဘၣ်နီၤ ဘၣ်ဒီး ပတဲဖဲန့ၣ်နီၤ အပၢ်တဂၤအံၤအဝဲလဲၤနီၤ လဲၤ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 နီၤ လဲၤတုၤဝဲဒၣ်လၢပှၢ်ဒိၣ်ပှၢ်ယီၤအပူၤနီၤ တဘျီဃီဘၣ်ဒီးအဝဲ ခူၣ်န့ၢ်ဝဲဒၣ်တၢ်ပူၤဖးဒိၣ်တပူၤနီၤ အဝဲခူၣ်န့ၢ်ဝဲဒၣ်တၢ်ပူၤဘၣ်ဒီးဝံၤဒီးအဝဲလဲၤပၢနုာ်ဝဲဒၣ်အဖိနွံဂၤန့ၣ်လၢတၢ်ပူၤဖးဒိၣ်နီၤ တပူၤဘၣ်ဒီးအဝဲစိာ်လီၤဝဲဒၣ်အဖိတဂၤဝံၤတဂၤ တဂၤဝံၤတဂၤ တဂၤဝံၤတဂၤဘၣ်ဒီးပတဲဖဲန့ၣ်နီၤ ဖဲ အဝဲလဲၤလီၤအခါန့ၣ်နီၤ အဝဲဘူးလီၤဝဲဒၣ်ဃီဖးထီတဘိနီၤ ဘၣ်ဒီးအဝဲလဲၤလီၤဝဲဒၣ်လီၤနီၤ ဘၣ်အဝဲလဲၤလီၤဝဲဒၣ်တုၤလၢတၢ်ပူၤအပူၤတဘျီဃီ အဖိတဖၣ်န့ၣ်နီၤ ဘၣ်ဒီးအဝဲတဲစံးဝဲဒၣ်အဖိတဖၣ်န့ၣ်လၢတၢ်လၢပျၢၤ ဘၣ်ဖူလဲၤဝဲဒၣ်အဖိတဂၤ ဘၣ်တဂၤ ဘၣ်တဂၤ ဘၣ်တဂၤနီၤ တုၤလၢအဖိသ့ၣ်တဖၣ်န့ၣ် မံဘၣ်ဝဲဒၣ်အသးကိးဂၤဒဲးနီၤ ခီဖျိလၢအဝဲမ့ၢ်ဖိသၣ်ဆံးအဃိန့ၣ် ဒ်သိးပှၤလၢပနီၢ်ဆံးခါဒုနီၤ ပမိၢ်ပပၢ်မ့ၢ်တဲစံးဝဲဒၣ်ပှၤတၢ်လၢပျၢၤဒီး အမ့ၢ်ဖူလဲၤပှၤ ပမံဘၣ်ပသးမၤသ့ၣ်ညါဘၣ်နီၤ ဘၣ်ဒီးအဝဲဒၣ် မၤဝဲဒ်န့ၣ်နီၤ ဘၣ်ဒီးအဝဲ ဘိၣ်ထီၣ်န့ၢ်ဝဲဒၣ် ဘၣ်ပာ်လီၤ ပာ်တ့ၢ်န့ၢ်ဝဲဒၣ်အဖိမ့ၤလၢအဘိၣ်ဝဲဒၣ်နွံဘိၣ်လၢအဟဲစိာ်ဝဲဒီး အဝဲထုးထီၣ်ဝဲဒၣ်ဃီဖးထီတဘိန့ၣ်လီၤနီၤ ဒီးပတဲဖဲန့ၣ်နီၤ အဝဲ ဝံၤဘၣ်ဒီးအဝဲဒၣ်က့ၤဝဲဒၣ်လၢအဟံၣ်လီၤနီၤ ဒီးပတဲ ပှၤဒီပုၢ်ဝဲၢ်ခွါနွံဂၤန့ၣ်ဒီး တုၤလၢအမံပၢၢ်ထီၣ်ဘၣ်ဒီးအဝဲဒၣ် တထံၣ်အပၢ်လၢၤဘၣ်နီၤ မ့ၢ်လၢတၢ် အဝဲသ့ၣ်ဒီပုၢ်ဝဲၢ်ခွါနွံဂၤန့ၣ် တၢ်သးဝံၤအသးဒိၣ်မး ဘၣ်သးအီၣ်မ့ၤနီၤ အဝဲမံပၢၢ်ထီၣ်န့ၣ် ဘၣ်အဝဲဒၣ် အီၣ်မ့ၤဝံၤဘၣ်ဒီးအပုၢ်သဒါတနံၤနီၤ အပုၢ်သဒါတဂၤန့ၣ် အဝဲ သံကွၢ်ဝဲဒၣ်အဝဲၢ်ဃုာ်ဂၤန့ၣ်လၢ ဖဲသးမံဘၣ်သးအခါန့ၣ်နီၤ သးမံမီၢ်ဝဲဒၣ် အဝဲသံကွၢ်ဒၣ် ယတဲကမၣ်က့နီၤ, အဝဲသံကွၢ်ဒၣ်ဝဲၢ်ဃုဂၤန့ၣ်လၢ ဖဲအမံၤဘၣ် အမံၤအခါန့ၣ်နီၤ, မ့ၢ်အမံၤမီၢ်စ့ၢ်ကီးမနုၤလဲၣ်နီၤ, စံးဝဲဒၣ်ပုၢ်န့ၣ် မ့ၢ်သုမ့ၢ်ခီၣ်ထံးတၢ်မနုၤလဲၣ်နီၤ. ဒီးမ့မ့ၢ်လၢအဝဲၢ်ခွါဃုဂၤလၢတဲဝဲဒၣ်လၢ သးဝဲဒၣ်အံၤနီၤ, သးမံမီၢ်ဝဲဒၣ်လၢ သးမံမီၢ်ဝဲဒၣ် ဒ့ၣ်တတံၤဒီးညၣ်တကၣ်န့ၣ်လီၤနီၤ. မ့မ့ၢ်အပုၢ်သဒါတဂၤအံၤဒီး တဲဝဲဒၣ်သးဝဲသးမံမီၢ်လၢပကဘၣ်ပစိာ်ထီၣ်လိာ်ပသးတဂၤဝံၤတဂၤနီၤ, တဂၤဝံၤတဂၤဝံၤဒီး ပကဘၣ်က့ၤတုၤလီၤနီၤ, ပကဘၣ်က့ၤတုၤထီၣ်ဝဲဒၣ်လၢဒ်သိး တၢ်ပူၤဖီခိၣ်မး ပတဲဖဲန့ၣ်, တၢ်ပူၤဖီခိၣ်ထိးဝံၤဒီး ပကဘၣ်က့ၤလၢပဝဲဒၣ်, ဒီးပကဘၣ်ကၠိထီၣ်ပသးတဂၤဝံၤတဂၤဝံၤ ပကဘၣ်က့ၤလီၤနီၤ. ဒီးပုၢ်သဒါအံၤအဝဲမံမီၢ်တၢ်န့ၣ် မ့ၢ်တဲန့ၣ် တၢ်တီလီၤနီၤ. ဒီးဘၣ်ဒီးပှၤဒီပုၢ်ဝဲၢ်သ့ၣ်တဖၣ်န့ၣ် ဒီးပစိာ်ထီၣ်အသးဝံၤ ဒ်သိး မၢဝဲဒၣ်အဝဲၢ်အဒိၣ်ကတၢၢ်တဂၤန့ၣ် အိၣ်ဝဲဒၣ်လၢတၢ်ဖီလာ်နီၤ. ဘၣ်ဒီးအဝဲ အပုၢ်န့ၣ်အိၣ်ဒၣ်တဆီတဆီဒ်သိး ဝဲၢ်ကိဝံၤဘၣ် ဝဲၢ်ကိဆၢလၢဆၢလၢဆၢလၢတုၤလၢသဒါန့ၣ်နီၤ, အဝဲကၠီတီၤထီၣ်အသးလၢဒ်သိးကက့ၤထီၣ်ဝဲဒၣ်လၢတၢ်ပူၤဖီခိၣ်ဒံးဧါ. ဘၣ်ဒီးအဝဲ ပတဲဖဲန့ၣ်နီၤ, အဝဲမၤဒ်န့ၣ်နီၤ, ဘၣ်အဝဲတၢၢ်ထီၣ်ဝဲဒၣ် ပဝံၤဘၣ် ပတဲဖဲန့ၣ် တုၤလၢအပှဲၤထီၣ်နွံဂၤဘၣ်ဒီး အပုၢ်သဒါတဂၤအံၤနီၤ, ထီၣ်ဝဲဒၣ်လၢတၢ်ဖီခိၣ်အကတၢၢ်ဘၣ်ဒီး ထီၣ်ဘးဝဲဒၣ်လၢတၢ်ပူၤအဖီခိၣ်တစဲးနီၤ. ဘၣ်ဒီးအဝဲက့ၤဝဲလီၤနီၤ, အဝဲက့ၤဝံၤဒီး အဝဲက့ၤထီၣ်ဝဲဒၣ်လၢတၢ်ပူၤန့ၣ်လံနီၤ, ဘၣ်ဒီးအဝဲဝီၤလီၤက့ၤန့ၢ်ဝဲဒၣ် အဝဲၢ်သ့ၣ်တဖၣ်န့ၣ်အဃီနီၤ. ဘၣ်ဒီးအဝဲသ့ၣ်တဖၣ်န့ၣ် ဟဲက့ၤထီၣ်က့ၤဝဲဒၣ်တဂၤဘၣ်တဂၤ တဂၤဘၣ်တဂၤဝံၤတုၤ အဝဲဟဲက့ၤထီၣ်ဝဲန့ၣ်ကၠီ, ဘၣ်ဒီး အဝဲဒၣ် က့ၤဝဲဒၣ်လၢအဟံၣ်နီၤ, က့ၤဝဲဒၣ်လၢအဟံၣ်ဝံၤဒီး ပတဲဖဲန့ၣ်နီၤ, အဝဲက့ၤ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 တုၤဝဲဒၣ်လၢအဟံၣ်ဝံၤဒီး ထံၣ်ကဒီးဝဲဒၣ် ဒ့ၣ်မုၣ်ဘီန့ၣ်, ဒ့ၣ်မုၣ်ဘီလၢအမ့ၢ်ဝဲဒၣ်တၢ်နါမုၣ်န့ၣ်ဧါ, အဝဲထံၣ်ဝဲဒၣ်ပှၤဒီပုၢ်ဝဲၢ်နွံဂၤန့ၣ် ဟဲက့ၤဝံၤဒီး အသးထီၣ်ယါဝါယါနီၤ, သးထီၣ်ယါဝါဝံၤတဲဝဲဒၣ်အဝၤ, သးမၢနလဲၤမၤသံကွံာ်နဖိမ့ၢ်ဧါ, ခဲအံၤနဖိဟဲက့ၤတုၤလံ. ဝံၤဒီးလဲၤမၤသံကွံာ်ကဒီးန့ၣ် အဝဲတဲဒၣ်အဝၤယါန့ၣ်, ဘၣ်မ့ၢ်လၢအဝၤဒီး ကမၢကမၣ်ယါနီၤ, ခီဖျိလၢ အဝဲမၢ ဒ့ၣ်မုၣ်ဘီန့ၣ် မၢဝဲဒၣ်အဝၤယံာ်ယံာ်ဘၣ်ဒီး အဝၤဒီးကနၣ်ဝဲတကဲလၢၤဘၣ်နီၤ. ဘၣ်ဒီးအဝၤန့ၣ် လၢတၢ်ပာ်သူၣ်ပာ်သးပူၤန့ၣ် အဝဲကိးထီၣ်ကဒီးဝဲဒၣ်အဖိခွါနွံဂၤန့ၣ်နီၤ. အဝဲကိးထီၣ်ဝဲဒၣ်အဖိခွါနွံဂၤန့ၣ်ဝံၤဒီး အဝဲဘိၣ်ထီၣ်ကဒီးဝဲဒၣ်မ့ၤနွံဘိၣ်, ဘၣ်ဒီးအဖိခွါန့ၣ် ကိးထီၣ်ကဒီးအဖိခွါအံၤဘၣ်ဒီး အဝဲလဲၤကဒီးဝဲဒၣ်န့ၣ်, လဲၤလဲၤလဲၤဝံၤဒီး ပတဲဖဲန့ၣ်နီၤ, အပၢ်တဂၤအံၤလဲၤ လဲၤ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 တုၤကဒီးလၢပှၢ်ဒိၣ်ပှၢ်ယိာ်လၢ အဝဲလဲၤဝဲဒၣ်တုၤလၢပှၢ်ဒိၣ်ပှၢ်ယိာ်တဘျီဃီဘၣ်ဒီး ထံၣ်ဃီၤဝဲဒၣ်လၢ အကဲအပၢ်မး အပၢ်န့ၣ်ထံၣ်ဃီၤဝဲဒၣ် ဟီၣ်ဖးဒိၣ်အထူၣ်နီၤ, ဘၣ်ဒီးအပျိန့ၣ်ထီဝဲဒၣ်တဆီဘၣ်တဆီတဆီဘၣ်တုၤလၢ အခီၣ် ပတဲဖဲန့ၣ်နီၤ, တုၤလၢပတဲဒၣ်အခီၣ်အဃီခံနီၤ, ဒ့ကြၢ်သ့ၣ်တဖၣ်န့ၣ်ဒိၣ်မး, ဝံၤဘၣ်ဒီး သ့ၣ်တခူၣ်န့ၣ်ဒိၣ်မးအဃိန့ၣ် ဘၣ်သ့ၣ်လၢပှၤဖိသၣ်မ့ၢ်ထီၣ်ဒီးဟဲက့ၤလီၤတဘိဘၣ်န့ၣ်ဧါ. ဘၣ်ဒီးအဝဲဒၣ် ပုၢ်ထီၣ်ဝဲဒၣ်အဖိတဂၤဘၣ်တဂၤ တဂၤဘၣ်တဂၤဘၣ် တုၤလၢအဖိထီၣ်ဝံၤလၢာ်ဘၣ်ဒီး ဝံၤဘၣ်ဒီးအတဲဘၣ်ဝဲဒၣ် အဖိလၢပကကွၢ်ကၠိတၢ်လၢအယံာ်နီၤ, မ့ၢ်ပကထံၣ်ကီးက့ၤတၢ်မနုၤလဲၣ်နီၤ. ဘၣ်ဒီး အဖိသ့ၣ်တဖၣ်န့ၣ် မ့ၢ်လၢဖိသၣ်အဃိန့ၣ်နီၤ အဝဲသးခုဒိၣ်မးဒီးကွၢ်ကၠိဝဲဒၣ်တၢ်လၢအပၢ်န့ၢ်အီၤလၢ ဒ်သိး နမ့ၢ်အိၣ်န့ၣ် လဲၤထီၣ်လၢသ့ၣ်ခံ နကွၢ်ကၠိကီးတၢ်လၢဝၢ်ဘၣ်ခီယဲန့ၣ်မး လီၤအဲၣ်မးနီၤ, နကွၢ်လီၤမး တၢ်နထံၣ်သ့ၣ်ဖိဝၣ်ဖိကၢကလိလီၤအဲၣ်လီၤကွံဒီး နကသးဘၣ်စ့ၢ်ကီးကလံၤဆှံဒိၣ်မးနီၤ, ခီဖျိအဝဲမ့ၢ်ဖိသၣ်သ့ၣ်တဖၣ်န့ၣ် သ့ၣ်ညါတၢ်နီတမံၤဘၣ်န့ၣ်ဧါ. ဘၣ်ဒီးပတဲဖဲနီၤ မ့ၢ်လၢဃီၤထူထူအံၤနီၤ အဝဲဒၣ် အတၢ်ဒိၣ်မးဒီးအဒ့အတြၢ်သ့ၣ်တဖၣ်န့ၣ် ပၢၤဂ့ၤမးနီၤ. ဘၣ်ဒီး နမ့ၢ်မံဒီး နမ့ၢ်စံၣ်လိာ်ကွဲလၢအဖီခိၣ်သ့ၣ်သ့လီၤနီၤ. ဘၣ်ဒီးအပၢ်တဂၤအံၤနီၤ မၢဝဲဒၣ်အဖိမံလီၤတဂၤဘၣ်တဂၤဘၣ်တဂၤဘၣ်ဒီး အဝဲတဲစၢၤကဒီးဝဲဒၣ်အဖိတၢ်လၢပျၢၤန့ၣ်. ဘၣ်ဒီးပတဲဖဲန့ၣ်နီၤ အဖိခွါနွံဂၤန့ၣ် ကနၣ်ဝဲဒၣ်တၢ်လၢပျၢၤယံာ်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 ဘၣ်မံဘၣ်ဝဲအသးန့ၣ်. ဘၣ်ဒီး တုၤလၢအဖိခွါမံဘၣ်အသးဝံၤအပၢ်ဒီး တုၤလၢအဖိမံလၢာ်န့ၣ်ဧါ, အဝဲက့ၤလီၤဝဲဒၣ်ဒီးအဝဲအက့ၤလီၤဝဲဒၣ်နီၤ, က့ၤလီၤဝဲဘၣ်ဒီး ဒီတဲာ်ထီၣ်ကွံာ်ဝဲဒၣ် ပျိပျိတၢၢ်လၢအဟဲထီၣ်ဝဲန့ၣ်, အဝဲဟဲဒီးဟဲပိာ်ထီၣ်ဝဲဒၣ်ဃီဒ်သိးအမၤဝဲဒၣ် ဒ်သိးပအိၣ်လၢခ့ပူၤ ပှၤမ့ၢ်လဲၤကူးသ့ၣ်န့ၣ်ဧါ, ပှၤမၤလၢမၢနီၣ်က့ ပှၤဆူဝဲဒ်သိးပှၤကလဲၤထီၣ် တပတီၢ်တပတီၢ်ယဲန့ၣ်ဒုနီၤ, အဝဲထုးထီၣ်က့ၤဝဲဒၣ်ဘၣ်ဒီးန့ၣ်ဧါ, ခီဖျိလၢဃိတခိၣ်န့ၣ်ဖးထီကံန့ၣ်ဧါ, ဃိတခိၣ်န့ၣ်ဖးထီကံဝံၤဒီး ပှၤဒီပုၢ်ဝဲၢ်အဝဲထုးလီၤဝဲထုးလီၤ ဟဲက့ၤလီၤခီခီထုးလီၤခီခီဘၣ်ဒီး အဝဲ တုၤလၢတၢ်ခီတံၢ်ဝံၤက့ၤဝဲဒၣ်လၢအဟံၣ်န့ၣ် ပတဲဖဲန့ၣ်, ဘၣ်ဒီးပှၤဒီပုၢ်ဝဲၢ်ခွါနွံဂၤန့ၣ်နီၤ, အဝဲမံပၢၢ်ထီၣ်ကဒီးလံနီၤ, အဝဲမံပၢၢ်ထီၣ်ဘၣ် တထံၣ်အပၢ်လၢၤဘၣ်နီၤ. ဘၣ်ဒီးပတဲဖဲန့ၣ်နီၤ အဝဲဒီးသ့ၣ်ညါဝဲဒၣ်လံနီၤ, အပၢ်တဂၤဒီးအတၢ်ကူၣ်သ့အီၤအဝဲသ့ၣ်လီၤနီၤ. ဘၣ်ဒီး အဝဲက့ၤက့ၤလီၤဝဲဒီးက့ၤလီၤဝဲတသ့လၢၤဘၣ်နီၤ. အီၣ်မ့ၤ အဝဲအီၣ်မ့ၤဝဲဒၣ်လၢအပၢ်ပာ်တ့ၢ်န့ၢ်အီၤဝံၤဘၣ်ဒီး အဝဲသံကွၢ်လိာ်ကဒီးဝဲဒၣ်အသးလီၤနီၤ. ဘၣ်အဝဲသံကွၢ်ဒၣ် ဘၣ်ဒီးအပုၢ်သဒါန့ၣ် သံကွၢ်အဝဲဒၣ်အကၠီန့ၣ် တဲဒၣ် ကၠီဧၢနီၤ, နဲဒုးနမံမီၢ်တၢ်မနုၤလဲၣ်နီၤ. ဘၣ်ဒီးအဝဲဃုာ်ဂၤန့ၣ် တဲဝဲဒၣ်သးဝဲသးမံမီၢ်လၢဒ့ၣ်တတံၤဒီးညၣ်တကးနီၤ. ဒီးမ့မ့ၢ်လၢအဝဲဃုာ်ဂၤသံကွၢ်ကဒီး ဒါဧၢနီၤ နဲနမံမီၢ်က့တၢ်မနုၤလဲၣ်. ဘၣ်ဒီး အပုၢ်သဒါတဂၤအဝဲတဲဘၣ်ဝဲဒၣ်အကၠီလၢ သးဝဲဒၣ်အံၤနီၤ သးမံမီၢ်လၢ ပအီၣ်သကိးဝဲဒၣ်ကွဲကၠီဒီးပဖူလိာ်ပသးလၢကွဲကၠီလီၤနီၤ. ဒ်တၢ်အၢၣ်ထီၣ်ခံးလီၤ လီၤသူၣ်လီၤဖျးအသိးန့ၣ်နီၤ ကလံၤအူတၢ်ဝၣ်ဘီလၢကိၢ်ဝါတဘိန့ၣ်နီၤ ဟဲအူဃီၤဝဲဒၣ် ပှၤနီၤ တုၤလၢပအိၣ်ဒီးပဖျ့ဖီၣ်ဝဲဒၣ် သ့ၣ်သ့ၣ်တဖၣ်န့ၣ်အစိၤခံဒီးပက့ၤကဒါက့ၤဝဲလီၤနီၤ. ဒီး အဝဲမၤဝဲဒၣ်လၢထးဒ်အံၤနီၤ အီၣ်ကနဲဖူလိာ်ပလိာ်နီၤ ဝၣ်ဘီလၢကိးဝါဟဲစိနီၤ. ဘၣ်ဒီး အဝဲဒၣ် ဃီဖးဒိၣ်တထူၣ်အံၤအခံန့ၣ်နီၤ ပတဲဖဲန့ၣ် အဝဲန့ၣ်အိၣ်ဒီးကွဲအဒၢဖးဒိၣ်တဖၣ်န့ၣ်လီၤနီၤ. ဘၣ်ဒီးပတဲဖဲန့ၣ်နီၤ ပှၤဒီပုၢ်ဝဲၢ်နွံဂၤအံၤနီၤ အဝဲ ပှၤဒီပုၢ်ဝဲၢ်နွံဂၤအံၤ အဝဲ လဲၤထီၣ်မၤအီၣ်ဝဲဒၣ်ကွဲကၠီန့ၣ်ဧါ. ဘၣ်ဒီးအီၣ်ဝဲတခီခီနီၤ ဖှူဝဲဒၣ်လၢလိၤနီၤ. ဘၣ်ဒီးအဝဲနံၤသံၣ်ဂီၤဝဲ အဝဲဒီပုၢ်ဝဲၢ်ခွါနွံဂၤန့ၣ် နံၤပျီၢ်သီနံၤဒီးပှၤနံၤသီၣ်ဖးဒိၣ်ပှၤသူၣ်ဖှံသးညီန့ၣ်ဒ်သိး ဘၣ်တၢ်အၢၣ်ထီၣ်ခံးလီၤလံနီၤ. တၢ်အၢၣ်ထီၣ်ခံးလီၤ ဒ့ဒ့ဒိၣ်ထီၣ် ဒ့ဒ့ဒိၣ်ထီၣ် ပတဲဖဲန့ၣ် လီၤသူၣ်လီၤဖျးတၢ်ကလံၤသ့ၣ်တဖၣ်န့ၣ် အူတၢ်ဆူၣ်ဒိၣ်မးနီၤ. ဒီးမ့ၢ်လၢကလံၤအူတၢ်ဆူၣ်ဒိၣ်မးအဃိဒီး ဝၣ်ဘီန့ၣ်ထံၣ်အဝၣ်သ့ၣ်တဖၣ်လၢအအိၣ်လၢအဘူးဒီးဃီသ့ၣ်တဖၣ်န့ၣ် ဟဲဘၣ်ဝဲဒၣ်အဝဲသ့ၣ်ဘၣ်ဒီး အဝဲသ့ၣ်န့ၣ်ဖီၣ်ဝဲဒၣ်ဝၣ်ဃီန့ၣ်ဧါ. ဘၣ်ဒီးအဝဲသ့ၣ်န့ၣ်ဖီၣ်ဝဲဒၣ် တထူၣ်ဘၣ်တထူၣ် တထူၣ်ဘၣ်တထူၣ်အခံဘၣ်ဒီး ဝၣ်ဘီတဘိန့ၣ်က့ၤကၠိဝဲနီၤ. ဘၣ်ဒီးအဝဲဖီၣ်ဝဲ ဘၣ်ဒီး ပတဲဖဲန့ၣ်နီၤ ဝၣ်ဘီအိၣ်ဝဲဒၣ်တဘိနီၤ အဝဲဟဲက့ၤလီၤတဘျီဃီနီၤ အဝဲဖီၣ်ဝဲတချုးနီၤ ခံဘျီတချုး ဖီၣ်ဝဲတချုး သၢဘျီတဘျီမး သၢဘျီတဘျီမး အဝဲသ့ၣ် ဒီပုၢ်ဝဲၢ်စ့ၢ်န့ၣ် ဖီၣ်ဝဲချုးဘၣ်ဒီး မၢဝဲဒၣ်အဝဲအဒိၣ်ကတၢၢ်တဂၤန့ၣ် ဖီၣ်ဃာ်ဝဲ ဒီးအပုၢ်သဒါန့ၣ်က့ၤလီၤဝဲဒၣ်လၢညါနီၤ. ဘၣ်ဒီးပတဲဖဲန့ၣ်နီၤ အပုၢ်သဒါက့ၤလီၤဝဲဒၣ်လၢညါဘၣ် ဟံးန့ၢ်ဝဲဒၣ် နီၢ်ဒ့ဒ်သိး ဒ့မုၣ် ဟံးန့ၢ်ဝဲဒၣ်နီၢ်ဒ့နီၤ. ဘၣ်ဒီးအဝဲန့ၣ်ဟဲက့ၤလီၤဝဲဒၣ်တပတီၢ်တပတီၢ်ပတီၢ်ဘၣ် ဟဲက့ၤလီၤဝဲသ့နီၤ. ဘၣ်ဒီး နထံၣ်ဧါ ဘၣ်ဒီး အဝဲသ့ၣ်မၤဝဲဒ်န့ၣ်နီၤ. မၤဝဲဒ်န့ၣ်ဒ်န့ၣ်ဘၣ်ဒီး ပှၤဒီပုၢ်ဝဲၢ်ခွါနွံဂၤန့ၣ် အဝဲက့ၤကဒီးဝဲဒၣ်နီၤ. က့ၤ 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 က့ၤပဒီးဝဲဒၣ်ဘၣ်ဒီး ပတဲဖဲန့ၣ်နီၤ ဒ့မုၣ်ဘီန့ၣ်ထံၣ်ကဒီး ဒ့မုၣ်ဘီန့ၣ်ထံၣ်ကဒီးဘၣ်ဒီး ဒ့မုၣ်ဘီန့ၣ်နီၤ သူၣ်ဒိၣ်သးဒိၣ်ကဒီးဒၣ်လံ တုၤမ့ၢ်လၢထံၣ်ဝဲဒၣ်ပှၤဒီပုၢ်ဝဲၢ်နွံဂၤန့ၣ် ဟဲက့ၤကဒီးဝဲဒၣ်လၢဟံၣ်နီၤ. ဘၣ်ဒီးအဝဲသးပှံၢ်ထီၣ်အဝၤယါနီၤ. ပတဲဖဲန့ၣ် အဝဲသးပှံၢ်ထီၣ်အဝၤဒိၣ်မးနီၤ. ဘၣ်ဒီး အဝဲ ကွၢ်ဝဲဒၣ် ဒ့မုၣ်ဘီန့ၣ် အဝဲစးထီၣ်လၢအဝဲထံၣ်ထီၣ်ဝဲဒၣ်ပှၤဒီပုၢ်ဝဲၢ်နွံဂၤန့ၣ် ဟဲက့ၤတုၤလၢဟံၣ်အဃိန့ၣ် အဝဲမၢကဒီးဝဲဒၣ်အဝၤလီၤနီၤ. မၢဝဲအဝၤလီၤနီၤ. တုၤလၢအဝၤကနၣ်ဝဲတကဲလၢၤဘၣ်နီၤ တဲဝဲဒၣ် သးမၢနလဲၤမၤသံက့ၤနဖိနွံဂၤန့ၣ် နမ့ၢ်ဧါနီၤ. ဘၣ်ဒီး မ့ၢ်လၢအဝၤဒီး တၢ်ကီတၢ်ခဲဘၣ်ဒိၣ်မးနီၤ. လၢညါဒီးအမါတမၤသးဒံးဘၣ်နီၤ. လၢညါဒီး သးမါဒီးအဲၣ်ယါသးအဖိန့ၣ်နီၤ သးတဲမးတဘၣ်လၢၤဘၣ်. ခဲအံၤဒီးတၢ်မၢသးလဲၤမၤကွံ လဲၤမၤသံကွံာ်ဝဲဒၣ်အဖိလဲၤလိၤလီၤနီၤ. ဘၣ်ဒီး ပတဲဖဲန့ၣ်နီၤ အဝၤတဂၤဒီးတၢ်ကီတၢ်ခဲဘၣ်အီၤဒိၣ်မးနီၤ. ဘၣ်ဒီးပတဲဖဲန့ၣ်နီၤ အဖိခွါနွံဂၤအံၤနီၤ ဒိၣ်ထီၣ်လံနီၤ. တကးဒံးဘၣ်န့ၣ် အနၢ်လိၤဂ့ၤမး. ဘၣ်ဒီးနထံၣ်ဧါ အဝၤဒီးမၤသံဝဲအသးတလီၤဘၣ်နီၤ. ဘၣ်ဆၣ်ဒီးအမါမၢအီၤအဃိဒီး အဝဲမၤတသ့လၢၤဘၣ်နီၤ. တဘျီအံၤဒီးအဝဲ တဘျီဃီနီၤ အဝဲ တံၤသးပှၢ်တဂၤန့ၣ်မး တဘျီဃီပှၤအဝဲ တဘ့ဝဲဒၣ် အဝဲတဘ့ဝဲဒၣ်ဖးဒိၣ်တဘ့ၣ်နီၤ. ဘၣ်ဒီးအဝဲလၢအတြီဝဲဒၣ် အဝဲတ့ဝဲဒၣ်တၢ်ဒ်သိး ချံအသုဆိကမိၣ်အဝဲတ့ဝဲဒၣ်အချံနီၤ. အဝဲတ့ဝဲဒၣ်အချံဒ်သိးလၢအတၢ်တြီဝဲဒၣ်အဖိခွါနွံဂၤမး. ဘၣ်ဒီးအဝဲဘိၣ်ထီၣ်န့ၢ်ဝဲဒၣ်အဖိအမံၤအထံ ဘၣ်ကွဲထီၣ်ဝဲဒၣ်အဖိနီၤနီၤ. ဘၣ်ဒီးကွဲထီၣ်ဒၣ်အဖိဘၣ်ဒီး မၢဝဲဒၣ်အဖိလဲၤပိာ်ဝဲအခံန့ၣ်နီၤ. ဘၣ်ဒီးအဝဲကွဲထီၣ်ဝဲအဖိဝံၤဘၣ်အဖိန့ၣ် လဲၤဝဲနုာ်ဝဲဒၣ်လၢချံပူၤနီၤ. ချံလၢအကြီဝဲဒၣ်အဖိနွံဂၤန့ၣ်နီၤ. အဝဲလဲၤမီလီၤဝဲဒၣ်ချံဘၣ်ဒီး အဝဲထိထွံလီၤက့ၤဝဲဒၣ်အဖိန့ၣ်လီၤနီၤ. ဘၣ်ဒီးပှၤဒီပုၢ်ဝဲၢ်ခွါနွံဂၤအံၤနီၤ အဝဲဒၣ်လီၤထွံဝဲနီၤ. လီၤထွံ လီၤထွံ လီၤထွံဘၣ်လဲၤ အဝဲလဲၤကဲထီၣ်ဝဲဒၣ်လၢဒိးတကးအနီၢ်နီၤ. ဒိးတကးအနီၢ်အပူၤမး ပတဲဖဲန့ၣ်. ဘၣ်ဒီးဒိးတကး အအံၤအဝဲလဲၤ အထိ အချံ ဒ်သိးအချံဖိန့ၣ် လဲၤကဲဘူးဝဲဒၣ်လၢဒိးတကးနီၢ် လၢဒိးတကးကမါနီၤ. ဘၣ်ဒီးပတဲဖဲန့ၣ်နီၤ ဒိးတကးမါတဂၤဒီးဟဲနီၤ. ဟဲလီၤဘၣ်ဒီးကွၢ်ဝဲဒၣ် အဝဲဟဲလီၤကွၢ်ဝဲဒၣ် ဟဲလီၤကွၢ်ဝဲဒၣ်လၢထံကျါနီၤ. ဒီးပတဲဖဲန့ၣ်ဒိးတကးတဂၤန့ၣ် အဝဲထံၣ်ဝဲဒၣ်လၢပှၤဒီပုၢ်ဝဲၢ်ခွါနွံဂၤအံၤနီၤ အသူၣ်ခုသးခုဒိၣ်မးနီၤ. ဒိးတကးန့ၣ် အဝဲသးခုလၢကအီၣ်ဘၣ်ဝဲဒၣ်ပှၤဒီပုၢ်ဝဲၢ်ခွါနွံဂၤလီၤန့ၣ်. ဘၣ်ဒီး အဝဲ သးခုဒိၣ်မးလၢကအီၣ်ဘၣ်ဒၣ်ကသူဝံၣ်ဝံၣ်ဘဲဘဲလီၤနီၤ လၢအဝဲသ့ၣ်အဂီၢ်န့ၣ်နီၤ. ဘၣ်ဒီးအဝဲတဲဝဲနီၤ တဟါအံၤဒီးသးဝဲဒၣ်ဒီး သးကက့ၤအီၣ်ဝဲဒၣ်တၢ်အီၣ်ဝံၣ်ဝံၣ်ဘဲဘဲန့ၣ်လီၤနီၤ. ဒီးပတဲဖဲန့ၣ်နီၤ, ပှၤဒီပုၢ်ဝဲၢ်ခွါနွံဂၤအံၤဒီး အဝဲ တဲဘၣ်ဝဲဒၣ်အီၤဒ်အံၤနီၤ, ဖံဖံဧၢနီၤ, အီၣ်ပှၤတဂ့ၤနီၤ, ပဝဲဒၣ်အံၤ ပကအိၣ်ဒီးနၤနီၤ, ပကမၤစၢၤနတၢ်လီၤနီၤ. ဘၣ်ဒီး မ့မ့ၢ်လၢဒိးတကးမုၣ်ပှၢ်အံၤ အဝဲတဲဝဲနီၤ, ပြူၤက့ၤလံၤခွါကလါ, ပြူၤက့ၤလံၤခွါကလါ, ဟဲက့ၤဟဲက့ၤဟဲက့ၤ ဘၣ်ဒီး ပတဲဖဲန့ၣ်နီၤ, ပှၤ ဒီးဘၣ်ဒီးပတဲဖဲန့ၣ်နီၤ, အဝဲဒၣ် ဒိးတကးန့ၣ် က့ၤကိးဝဲဒၣ်ပှၤဒီပုၢ်ဝဲၢ်ခွါနွံဂၤလၢအဟံၣ်န့ၣ်လီၤနီၤ. အဝဲက့ၤကိးဝဲဒၣ်ပှၤဒီပုၢ်ဝဲၢ်ခွါနွံဂၤအံၤဘၣ်ဒီး ပတဲဖဲန့ၣ် မုၢ်ဘူးကဟါလံနီၤ, မုၢ်ဘူးကဟါလံဘၣ်ဒီး အဝဲဒၣ်ဒိးတကးမုၣ်ပှၢ်န့ၣ်နီၤ, အဝၤကဟဲက့ၤတဘျီဃီဒီး အဝဲ ဒိးတကးမုၣ်ပှၢ်န့ၣ် အဝဲပာ်ခူသူၣ်ကွံာ်ဝဲဒၣ်ပှၤဒီပုၢ်ဝဲၢ်ခွါနွံဂၤန့ၣ်လၢအထံၣ်ဝဲန့ၣ်လီၤနီၤ. ဘၣ်ဒီးပတဲဖဲန့ၣ်နီၤ, မ့မ့ၢ်လၢဒိးတကးဖုပှၢ်ဒီး အဝဲဟဲက့ၤန့ၣ်ဧါ, ဟဲက့ၤတဘျီဃီ အဝဲတဲဘၣ်မါ, မါဧၢနီၤ, တၢ်နၢမူလၢ ယုၢ်ဖိဂီၤဖိအစိၣ်လဲၣ်နီၤ, တၢ်နၢမူလၢခ့သီပှၤသီလဲၣ်နီၤ, တၢ်မိၣ်အီၣ်သးသးဒိၣ်မးနီၤ. ဘၣ်ဒီး အမါတဲအီၤလၢနီၤ, ပှၤဒီပုၢ်ဝဲၢ်နွံဂၤနီၤ, ပှၤဒီပုၢ်ဝဲၢ်နွံဂၤအံၤနီၤ, အဝဲပာ်လီၤဝဲဒၣ်သးလၢကဟဲအိၣ်ဝဲဒၣ်ဒီးပှၤနီၤ. ဘၣ်ဒီးအီၣ်အီၤတဂ့ၤနီၤ, အဝဲဃ့ကညးဝဲဒၣ်အဝၤနီၤ. ဘၣ်ဒီး ပတဲဖဲန့ၣ်နီၤ, အဝၤ ဒိးတကးဖုပှၢ်န့ၣ်နီၤ, ဒိးတကးဖုပှၢ်န့ၣ် အဝဲတဲကွံာ်နီၤ, ပြူၤက့ၤလံၤခွါကလါနီၤ, ဟဲက့ၤဟဲက့ၤဟဲက့ၤနီၤ, ဒ်သိးပှၤအပြူၤက့ၤဝဲဒၣ်ပှၤဒီပုၢ်ဝဲၢ်နွံဂၤန့ၣ် အကလါသုနီၤ. ဘၣ်ပတဲဖဲန့ၣ်နီၤ, တဘျီဃီနီၤ, ဘၣ်ပှၤဒီပုၢ်ဝဲၢ်ခွါနွံဂၤန့ၣ်နီၤ, စးထီၣ်ဖဲန့ၣ်ဘၣ်ဒီး အဝဲအိၣ်က့ၤဝဲဒၣ်ဒီးအဖံအဖုလၢအမ့ၢ်ဝဲဒၣ်ဒိးတကးန့ၣ်ဧါ. ဒီးပတဲဖဲန့ၣ်နီၤ, စးထီၣ်ဖဲန့ၣ်ဘၣ် အဝဲဖဲးအီၣ်စူၤဝဲဒၣ်ဒိးတကးအခုးကိးနံၤဒဲးနီၤ. ဘၣ်ဒီးပတဲဖဲန့ၣ် ဒိးတကးဘုအဟုသ့ၣ်တဖၣ်န့ၣ် ဟဲမဲထီၣ်ယါနီၤ, ဂ့ၤယါနီၤ, ဂ့ၤယါနီၤ, ဂ့ၤဒိၣ်မး. ဘၣ်ဒီးပတဲဖဲန့ၣ်နီၤ, အဖံအဖုလၢအမ့ၢ်ဝဲဒၣ်ဒိးတကးန့ၣ်နီၤ, သူၣ်ခုသးခုဒိၣ်မးနီၤ. တဘျီအံၤဘၣ်ဒီး အဝဲဒၣ်အံၤ အီၣ်ဘၣ်က့ၤဒၣ်ဂ့ၤဂ့ၤဝါဝါ, အီၣ်ဘၣ်က့ၤဒၣ်, အီၣ်ဘၣ်က့ၤဒၣ်ဂ့ၤဂ့ၤဝါဝါနီၤ, ဒိးတကးန့ၣ်. ဘၣ်ပှၤဒီပုၢ်ဝဲၢ်နွံဂၤစ့ၢ်ကီး အီၣ်ဘၣ်က့ၤဒၣ်ဂ့ၤဂ့ၤဝါဝါနီၤ, ဒိၣ်ထီၣ်ဝဲဒၣ် လီၤအဲၣ်လီၤကွံနီၤ. ဘၣ်ပတဲဖဲန့ၣ် ပှၤဒီပုၢ်ဝဲၢ်ခွါနွံဂၤအံၤနီၤ, အဝဲ အအိၣ်ဝဲဒၣ်ဒီးအဖံအဖုယံာ်ထီၣ်ယံာ်ထီၣ်မးန့ၣ်ဧါ, အိၣ်ဝဲဒၣ်ယံာ်ထီၣ်တဘျုးနံၣ်တဘျုးလါဝံၤလံန့ၣ်ဧါ, အဝဲ ဒီပုၢ်ဝဲၢ်ခွါနွံဂၤအံၤ ဖိသၣ်ခွါထီၣ်ဝဲဒၣ်လီၤနီၤ, ဖိသၣ်ခွါထီၣ်ကိးဂၤဒဲးလီၤနီၤ. ဘၣ်ဒီးပတဲဖဲန့ၣ်နီၤ, ဘၣ်တနံၤနီၤ, ဖဲအဝဲသ့ၣ်န့ၣ်လဲၤဖဲးခုးအခါန့ၣ်နီၤ, အပုၢ်သဒါတဂၤအံၤနီၤ, အပုၢ်သဒါအံၤ အတၢ်ကူၣ်ဟဲထီၣ်ဝဲဒၣ်တၢ်တမံၤနီၤ. ဘၣ်ဒီးအဝဲတဲဘၣ်ဝဲဒၣ်အဝဲၢ်တဖၣ်လၢ ပကတ့ထီၣ်ဝဲဒၣ်ချံတဘ့ၣ်နီၤ. ဘၣ်ဒီး အဝဲသ့ၣ်ဖဲးခုးနီၤ, ဘၣ်ကူးလီၤဝဲဒၣ်သ့ၣ်ဖးဒိၣ်တထူၣ်နီၤ, ဖဲကျဲအကပၤန့ၣ်လီၤနီၤ. ဘၣ်ဒီးအဝဲကူးဘၣ်ဒီး ဖဲဂီၤခီအခါန့ၣ်နီၤ, အဝဲသ့ၣ်ဖဲးခုးနီၤ, ဒီးဖဲလၢမုၢ်ထူၣ်ခါန့ၣ် အဝဲဒၣ်အီၣ်မ့ၤအီထံဝံၤဘၣ် အဝဲတ့ထီၣ်ဝဲဒၣ်လၢချံတဘ့ၣ်နီၤ. ဘၣ်ဒီး မၤန့ၢ်ဝဲဒၣ်လၢထး အဝဲတ့ဝဲဒၣ်အထးက့ဃာ်လၢထးပျၢ်ဘၣ် မၤန့ၢ်ဝဲဒၣ်လၢသွဲၣ်လးတလိၣ်ဒီးကွၢ်တဘ့ၣ်နီၤ. အဝဲ ဒီးတကးဒံးဘၣ်န့ၣ် အဝဲ ကၠီၤဃုာ်ဝဲဒၣ်ဒီးဃဲၤတဘ့ၣ်ဒီးဘၢဝဲဒၣ်အချံနီၤ, ကိးဟါဒဲးလီၤနီၤ. ဘၣ်ပတဲဖဲန့ၣ်နီၤ, အဝဲပာ်လီၤဝဲဒၣ် ထိၣ်ကူရၤနီၤ, ထိၣ်ကူရၤလၢ ထိၣ်ယဲၢ်ဧါ, ပှၤကိးဝဲလၢထိၣ်ယဲၢ်တဲတဘၣ်ယဲၢ်နီၤ. ဘၣ်လၢချံခိၣ်တကပၤတဘ့ၣ်ဘၣ်ဒီး ဘၣ်ဒီးအဝဲပာ်လီၤဝဲဒၣ် ထိၣ်ကူရၤဝံၤဘၣ်ဒီး နထံၣ် အဝဲပာ်လီၤဝဲဒၣ်လၢချံခိၣ်တကပၤတဘ့ၣ်ဘၣ်ဒီး ထိၣ်တယူၤ ဘၣ်ဒီးအဝဲမၤဒ်သိး ပှၤမၢဆံအသုနီၤ. ဒီးပတဲဖဲန့ၣ်နီၤ, အဝဲမ့ၢ်အဝဲမၤဝဲဒၣ်ဒ်န့ၣ်ဝံၤ ဘၣ်ဒ်သိးဝဲဒၣ်ပှၤမ့ၢ်ဟဲန့ၣ်နီၤ, အဝဲကတြီဝဲဒၣ်ထိၣ်ကူရၤ ဒီးသရးထီၣ်ဝဲဒၣ် အဝဲသ့ၣ်ဒ်သိးကဃ့ၢ်အိၣ်ခူသူၣ်ဝဲဒၣ်န့ၣ်လီၤနီၤ. အဝဲပာ်လီၤဝဲဒၣ်သးကလဲၤမၤသံဝဲဒၣ်ထိၣ်န့ၣ်ဧါ. ဘၣ်ဒီး ပှၤမ့ၢ်ဟဲလီၤဒီး ထိၣ်ယူၤဝါနီၤ, ထိၣ်ယူၤဝါခိးသရၣ်ထီၣ်ဝဲဒၣ်အဝဲသ့ၣ်ဒီးအဝဲသ့ၣ်အိၣ်ခူသူၣ်ဝဲဒၣ်လီၤနီၤ. ဒီးပတဲဖဲန့ၣ်နီၤ အဝဲသ့ၣ် ဒီပုၢ်ဝဲၢ်ခွါသ့ၣ်တဖၣ်န့ၣ် မၤဝဲဒၣ်ဒ်န့ၣ်နီၤ. ဘၣ်ဒီးအဝဲ ဘၣ်တနံၤန့ၣ်နီၤ အဝဲထံၣ်ဝဲဒၣ်လၢထိၣ်ဝါခိၣ်နီၤ အိၣ်ဝဲဒၣ်လၢချံတကပၤတဘ့ၣ်နီၤ အဝဲမၢဝဲဒၣ်တၢ်အိၣ်ဖှိၣ်န့ၢ်အီၤကျဲနီၤ. အဝဲမၤအပာ်လီၤဝဲဒၣ်ထိၣ်ထံၣ်ဧါ, မၤဒၣ်ထိၣ်အိၣ်ဖှိၣ်န့ၢ်အီၤကျဲဘၣ်ဒီး ဒ်သိးပှၤမ့ၢ်ဟဲန့ၣ်နီၤ အဝဲ ဒ်သိး ဒီးလၢပှၤကညီမ့ၢ်ဟဲလ့ၣ်လိၤလ့ၣ်က့ၤဘၣ်န့ၣ်နီၤ အဝဲကတြီနီၤ ဒ်သိး အတြီဝဲဒၣ်ထိၣ်ကူရၤဒီးသရး အဝဲသ့ၣ်ဒ်သိး အဝဲသ့ၣ်ဒီပုၢ်ဝဲၢ်ခွါသ့ၣ်တဖၣ်န့ၣ်နီၤ ကဃ့ၢ်အိၣ်ခူသူၣ်နီၤ. ဒီးထိၣ်ကူရၤမ့ၢ်ကူးသီၣ်ဘၣ်ဒီး အဒီပုၢ်ဝဲၢ်ခွါန့ၣ် ဃ့ၢ်အိၣ်ခူသူၣ်နီၤ အဝဲမၤဒ်သိးကန့ၣ်နီၤ. ဘၣ်ဒီးပတဲဖဲန့ၣ်နီၤ ပှၤမ့ၢ်ဟဲဘၣ်ဒီးထိၣ်ကူရၤန့ၣ် အဝဲကူးဝဲဒၣ်ဒီးပှၤဒီပုၢ်ဝဲၢ်ခွါနွံဂၤန့ၣ် ဃ့ၢ်အိၣ်ခူသူၣ်လီၤနီၤ. ဒီးပတဲဖဲန့ၣ်နီၤ အဝဲမၤဒ်န့ၣ်ဝံၤဘၣ်ဒီး ပှၤဟဲ ဘၣ်ပတဲဖဲန့ၣ်နီၤ ပှၤဟဲထီၣ်တဖၣ်မ့ၢ်ဂ့ၤနီၤ ပှၤဟဲလီၤတဖၣ်မ့ၢ်ဂ့ၤနီၤ အဝဲမ့ၢ်ကွၢ်ဒၣ်ချံဒီး အဝဲတဲဝဲဒၣ်အသကိးဝဲဒၣ်လၢ ပှၤဘၣ်တ့ဝဲဒ်အံၤ ဒ်အံၤ မ့ၢ်မနုၤလဲၣ်နီၤ. ဘၣ်ဒီးပတဲဖဲန့ၣ်နီၤ, မ့မ့ၢ်ပှၤဒီပုၢ်ဝဲၢ်ခွါနွံဂၤတခီဒီး တိၢ်နီၣ်ဃာ်ဝဲဒၣ်လၢသွဲၣ်လး ဒီးတုၤပှၤက့ၤပူၤနီၤ. တုၤလၢပှၤက့ၤပူၤဘၣ်ဒီး အဝဲသ့ၣ်နွံဂၤန့ၣ် ကွၢ်လိာ်က့ၤဝဲဒၣ် ကွၢ်လိာ်က့ၤဝဲဒၣ်တၢ်လၢအဝဲတိၢ်နီၣ်ဝဲဒၣ်လၢ သွဲၣ်လးသ့ၣ်တဖၣ်နီၤ. ဝံၤဘၣ်ဒီး အဝဲဘၢဝဲဒၣ်ယံာ်ထီၣ် ယံာ်ထီၣ် ယံာ်ထီၣ် ပှၤကဲထီၣ်ဝဲဒၣ်လၢချံတဘ့ၣ်နီၤ, ပှၤဒီပုၢ်ဝဲၢ်ခွါနွံဂၤန့ၣ်. ဘၣ်ဒီးအဝဲလဲၤစိာ်လီၤဝဲဒၣ်လၢထံကျိပူၤနီၤ. ဝံၤဘၣ် အဝဲထံကျိပူၤဝံၤဘၣ်ဒီး အဝဲသူထီၣ်ကွၢ်ဝဲဒၣ်န့ၣ်လီၤနီၤ. အဝဲအဒ့ၣ်အူတၢၢ်တဂၤန့ၣ်နီၤ, အဝဲသူထီၣ် အဝဲသူထီၣ် အံၤတၢ်ကမၣ်ယဲနီၤ, အဝဲသူထီၣ်ဝဲဒၣ်တက့ထံနီၤ. တက့ထံဝံၤ မ့မ့ၢ်လၢအဝဲခံဂၤတဂၤန့ၣ်နီၤ, အဝဲမ့မ့ၢ်ဒီးခံဂၤတဂၤအံၤနီၤ, အဝဲတ့န့ၢ်ဝဲဒၣ် ခံက့ထံနီၤ. ဘၣ်မ့ၢ်အဝဲသူထီၣ်ဝဲဒၣ်တဂၤဒီးတဂၤတဂၤ အဝဲသူထီၣ်ဝဲဒၣ်အချံန့ၣ် ဂ့ၤထီၣ်ဂ့ၤထီၣ်ဘၣ် တုၤလၢအပုၢ်သဒါတဂၤနီၤ, အဝဲသူထီၣ်ဝဲဒၣ် ဖျိနွံက့နီၤ, နွံက့ထံနီၤ, ဖျိနွံက့ထံဘၣ်ဒီး ပုၢ်သဒါအံၤသူထီၣ်အချံ ဘၣ်သူထီၣ်တထံၣ်န့ၣ် အဝဲသူထီၣ်ဝဲဒၣ်အချံတထံၣ်လီၤနီၤ, တၢ်ဖျိယါနွံက့နီၤ. ဘၣ်ဒီးပတဲဖဲန့ၣ်နီၤ, ပှၤဒီပုၢ်ဝဲၢ်ခွါနွံဂၤ အဝဲတ့ဝဲအချံဝံၤဘၣ်ဒီး အဝဲဖဲးခုးဖဲးသံဟံၣ်ကဒါက့ၤလီၤနီၤ. ဒီးအဝဲက့ၤဝဲဒၣ်လၢအဖံအဖုဒိၣ်တကး, ဒီးအဝဲတဲဘၣ်ဒၣ်အဖံအဖုလၢ အဝဲသ့ၣ်န့ၣ်နီၤ ဖဲးခုးဝံၤလံအဃိဒီး အဝဲဒိၣ်ထီၣ်စ့ၢ်ကီးလံနီၤ. ဘၣ်ဒီးအဝဲဒိးန့ၢ်ဝဲဒၣ်ပှၤသ့ၣ်နွံကပၢၤနီၤ, ဘၣ်ဒိးသံလီၤဝဲဒၣ်ထိဖါနီၤ, နွံဃံၣ်တဒုဘၣ်ဒီး ကအီၣ်ဘၣ်ဝဲဒၣ်ဝံၣ်ဝံၣ်ဘဲဘဲလီၤနီၤ. အဝဲမၤအီၣ်ဝဲဒၣ်တၢ်ကဲန့ၣ်ဘၣ်ဒီး ပတဲဖဲန့ၣ်နီၤ, အဖံဒီးမၤဝဲဒ်အလံၤခွါမၢအသိးလီၤနီၤ. အီၣ်သကိးအီသကိးဝဲမ့ၤနီၤ, ပှၤဒီပုၢ်ဝဲၢ်ဒီးဖံဒီးတကးဒီးဖုဒီးတကးခံဂၤန့ၣ် အီၣ်သကိးဝဲဒၣ်မ့ၤ ဝံၣ်ဝံၣ်ဘဲဘဲဒိၣ်မးနီၤ, ပတဲဖဲန့ၣ်. ဘၣ်ဒီးပတဲဖဲနီၤ အဖံ အဝဲ ဖဲအအီၣ်သကိးမ့ၤအဆၢကတီၢ်န့ၣ် အဝဲဒုးအီမူၤဝဲဒၣ်အဖံအဖုလၢသံးမး ပတဲဖဲန့ၣ်. ဘၣ်တုၤလၢအဖံအဖုအမဲာ်မူၤနီၤ, အဝဲမဲာ်မူၤသံးတဘျီဃီဘၣ်ဒီး တဘျီဃီဘၣ်ဒီး အပှၤဒီပုၢ်ဝဲၢ်ခွါနွံဂၤန့ၣ် အဝဲဃံၣ်တံၢ်ဝဲဒၣ်အဖံအဖုအမဲာ်လၢဃံၣ်ဝံၤတဘျီဃီနီၤ, အဝဲထူလီၤပှီၢ်ကွံာ်ဝဲဒၣ် ဖးကပူၤန့ၣ်လီၤနီၤ. ဝံၤဘၣ်ပှၤဒီပုၢ်ဝဲၢ်ခွါနွံဂၤအံၤနီၤ အဝဲဟးထီၣ်ကွံာ်ဝဲဒၣ်လၢအဖံအဖုလၢအမ့ၢ်ဒိၣ်တကးန့ၣ်အဟံၣ်လီၤနီၤ. ဝံၤဘၣ်ဖံဒီးဖုခံဂၤအံၤနီၤ မ့ၢ်လၢအမဲာ်ဟံးဒိၣ်မးနီၤ, ဒ်သိးမဲာ်မူၤအီၣ်ဝဲဒၣ်သံးအါတလၢအဃိန့ၣ် အဝဲမံဘၣ်ဝဲအသးန့ၣ်နီၤ. ဘၣ်ပတဲဖဲန့ၣ်နီၤ တုၤလၢဖံဒိၣ်တကးဒီးဖုဒိၣ်တကး အဝဲမံပၢၢ်ထီၣ်အဆၢကတီၢ်န့ၣ်နီၤ, အဝဲကွၢ်တၢ်တဖျါလၢၤဘၣ်နီၤ, ကၠီၣ်ထီၣ်အမဲာ်ချံစ့ၢ်ကီး ကၠီၣ်ထီၣ်ဝဲတန့ၢ်ဘၣ်နီၤ, ဟးပလၢၢ်ဘံၣ်မဲာ်တၢ်န့ၣ်လီၤနီၤ, ဟးပလၢၢ်တၢ်ယံာ်ယံာ်ယံာ်ဒီး ပလၢၢ်ဘၣ်ဝဲဒၣ်လၢလၢဆီနီၤ, ဘၣ်တၢ်ကလၢၤဒံးတစဲးတစဲးမး ပတဲဖဲန့ၣ်. ဘၣ်ဒီးအဝဲအဃိဒီးအဝဲ သၣ်အဝဲ ဒ်သိးအဝဲသၣ်ထိးဝဲဒၣ်အမဲာ်ချံ ဒ်သိးဝဲဒၣ်ကထံၣ်ထီၣ်က့ၤဝဲဒၣ်တၢ်န့ၣ်လီၤနီၤ. ဘၣ်ဒီးတုၤလၢအဖံအဖုတဂၤထံၣ်ထီၣ်ဒၣ်အီၤ အဖံအဖုတဂၤန့ၣ်နီၤ လူၤက့ၤဝဲဒၣ်လံၤခွါနွံဂၤန့ၣ်လီၤနီၤ. ပတဲဖဲန့ၣ်နီၤ ဖဲအဝဲလူၤလူၤလူၤခါန့ၣ် အလံၤခွါနွံဂၤန့ၣ်နီၤ အလံၤခွါနွံဂၤလၢအမ့ၢ်ဝဲဒၣ်ပှၤဒီပုၢ်ဝဲၢ်ခွါနွံဂၤန့ၣ်နီၤ အဝဲဒၣ်ဝဲဒၣ်အချံန့ၣ် တဝးလံနီၤ, လီၤဝဲဒၣ်တဝးလံနီၤ. ဘၣ်ဒီးအဖံကွၢ်ကၠိအဝဲသ့ၣ် ဖျါဒၣ်ထဲကၠီကပ့ၤတဘ့ၣ်လီၤနီၤ, နမ့ၢ်ကွၢ်န့ၣ်. ဘၣ်ဒီး အဃိဒီးအဖံတဂၤအံၤနီၤ အဝဲထဲးလီၤဝဲဒၣ် ပှၤတဲဝဲဒၣ် sorry လီၤ တၢ်လၢပျၢၤလၢ အအိၣ်ဝဲဒၣ်လၢအဝဲထဲးလီၤဝဲဒၣ် လံၣ်ဆူၣ်တဘိနီၤ. ဘၣ်လံၣ်ဆူၣ်န့ၣ်မ့ၢ်လၢတၢ်သူတၢ်ပူၤနီၤ, ဒ်သိးအတၢ်သူတၢ်ပူၤဘၣ်ဒီး အဝဲဒၣ်မၤဝဲဒၣ်လၢထးဒ်အံၤနီၤ, ဖံလံၣ်ဆူၣ်ထူလံၤ ဆူၣ်က့နီၤ, ပုၢ်သဒါချံခိၣ်ဝၣ်က့နီၤ. ဘၣ်ဒီး ဝံၤဘၣ်ဒီး အဖံတဂၤအံၤ အံသံဝဲဒၣ် ဒ်သိးအဖံတဂၤအံၤနီၤ အံသံတယူၤဘၣ်မၤသးန့ၣ်လီၤနီၤ. ဘၣ်ဒီးပတဲဖဲန့ၣ်နီၤ ပှၤဒီပုၢ်ဝဲၢ်ခွါ အချံခိၣ်န့ၣ် ဝၢ်ကဒါက့ၤဝဲဒၣ်တုၤကဒီးဝဲဒၣ်လၢအဖံအအိၣ်န့ၣ်လီၤနီၤ. မ့ၢ်လၢအဖံသံတယူၤဘၣ်သးအဃိ အဝဲ အဖံဖီၣ်တချုးဘၣ်နီၤ, ဘၣ်ပုၢ်သဒါတဂၤအံၤ အဝဲသူထီၣ်ကဒီးဝဲဒၣ်အချံလၢအတၢ်ဖျိဝဲဒၣ်နွံက့န့ၣ်လီၤနီၤ. ဖဲအဖံတဂၤအံၤ ပၢၢ်ထီၣ်ကဒါက့ၤအဃိန့ၣ် အဝဲထဲးလီၤကဒီးဝဲဒၣ်အလံၣ်ဆူၣ်အသီတဘိလီၤနီၤ. ဘၣ်ဒီးအဝဲ ဘၣ်ဒီး မ့မ့ၢ်လၢအဖံနီၤ, မ့မ့ၢ်လၢပှၤဒီပုၢ်ဝဲၢ်ခွါနွံဂၤန့ၣ်နီၤ, အဝဲမၤကဒီးယဲန့ၣ်ဘၣ်ဒီး ဖဲဒိးတကးဖံဂၤန့ၣ် ထဲးလီၤဝဲဒၣ်တၢ်န့ၣ်ဝံၤဘၣ်ဒီး နထံၣ်အချံခိၣ်န့ၣ် အတၢ်ဟဲက့ၤဝၢ်ကဒါက့ၤအသးလီၤနီၤ. ဘၣ်ဒီးပတဲဖဲန့ၣ်နီၤ, အဝဲဒၣ်အဖံအံၤနီၤ, အဝဲမံတယူၤဘၣ်ကဒီးအသးန့ၣ်လီၤနီၤ. ဘၣ်ဒီး အလံၤ ဘၣ်ပတဲဖဲန့ၣ်နီၤ, အဝဲထုးလီၤထုးလီၤဘၣ်ဒီး အဝဲမၤဒ်န့ၣ် ပှဲၤထီၣ်နွံက့ဘၣ်ဒီး ပတဲဖဲန့ၣ်နီၤ, အဖံဒိးတကးန့ၣ်နီၤ, အလံၣ်ဆူၣ်န့ၣ် အတၢ်အိၣ်တ့ၢ်က့ၤတၢ်သၢဘိလီၤနီၤ. ဘၣ်ဒီး တမ့ၢ်လၢယတဲတၢ်ဘၣ်ဘၣ်နီၤ, တၢ်ဟးဒ်အအိၣ်တၢ်လၢပျၢၤပူၤ ယတၢ်ယတအဲၣ်ဒိးတဲ ယဘၣ်တဲဒီးတၢ်ဟးအံၤဒီး ဖးနးနီၤ. ဘၣ်ဒီး အဝဲထဲးလီၤဝဲအကတၢၢ်တဘိနီၤ, ဘၣ်ဒီးအဝဲသံတယူၤဘၣ်ကဒီးအသးလီၤနီၤ. ဘၣ်ဒီးအလံၤခွါ အလံၤခွါ လၢပမ့ၢ်ပှၤဒီပုၢ်ဝဲၢ်ခွါနွံဂၤန့ၣ် အချံခိၣ်န့ၣ် အတၢ်ဟဲက့ၤဝဲကဒါက့ၤအသးလီၤနီၤ. ဘၣ်ဆၣ်ဒီးပတဲ မ့ၢ်လၢအဝဲဒၣ်သံတယုၢ်ဘၣ်ကဒီးအသး အဃိအဝဲဖီၣ်ဝဲဒၣ်လံၤခွါတချုးဘၣ်နီၤ. အဝဲမၤဒ်န့ၣ်ဒ်န့ၣ်ဒ်န့ၣ်ဘၣ်ဒီး ဘၣ်ဒီးပတဲဖဲန့ၣ်နီၤ, ဘၣ်ဒီးအဝဲ ဖံဒိၣ်တဂၤန့ၣ် အဝဲဆိၣ်ထွဲဝဲဒၣ်လံၤခွါခံဒ်အံၤနီၤ, မ်နက့ၤ, မ်နမ့ၢ်က့ၤန့ၣ် နကက့ၤကဲထီၣ်ဘၣ်လၢတၢ်ဘီနၢနီၤ, ဒီးတၢ်ဘီနၢလါဖံးဒီး သုတအိၣ်လၢၤလၢဟီၣ်ခိၣ်ချၢနီတဘျီဒီး သုတထံၣ်လိာ်ဘၣ်သုသးလၢၤတဂ့ၤနီၤ. ဖဲန့ၣ်ဘၣ်ဒီး အဝဲဆိၣ်ဝဲဒၣ်ပှၤဒီပုၢ်ဝဲၢ်ခွါနွံဂၤန့ၣ်နီၤ. ဘၣ်ပှၤဒီပုၢ်ဝဲၢ်ခွါနွံဂၤဒီး အဝဲသူထီၣ်ဝဲဒၣ်အချံလၢအတၢ်ဖျိဝဲဒၣ်တထံၣ်နွံက့ထံၣ်န့ၣ်နီၤ, နွံက့ထံၣ်ဘၣ်ဒီး ခွံတဘိဒီး အိၣ်ဝဲဒၣ်လၢချံခံ ဒီးကိးထီၣ်ဝဲနီၤ, ခွံတလး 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 ခွံတလးဒ်သိး ခွံတလးဒ်သိး ဘၣ်အဝဲပှဲၤထီၣ်ဝဲဒၣ် ခံထံၣ်ဝံၤဘၣ်ဒီး မ့ၢ်လၢတၢ်မ့ၢ်အံၤနီၤ, တၢ်မ့ၢ်လၢအမဲအဃိနီၤ အဝဲကိးကဒီးဝဲဒၣ် ခွံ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 အဃိဒီး ပတဲဖဲန့ၣ်နီၤ, အတၢ်ခွံတလးအံၤတပူၤတပီၤလၢၤဘၣ်နီၤ, ဘၣ်အတၢ်ပှဲၤထီၣ်သၢထံၣ်လံနီၤ, ဘၣ်အတၢ်ကပူၤကပီၤဝဲလီၤနီၤ. ပတဲဖဲန့ၣ် ပှၤဒီပုၢ်ဝဲၢ်ခွါနွံဂၤအံၤနီၤ သူထီၣ်ဝဲဒၣ် သူထီၣ်သူထီၣ်ဘၣ်ဒီး အချံနီၤ က့ၤကဲထီၣ်က့ၤဝဲဒၣ်ဆူအပၢ်အထံဆၣ်ပူၤနီၤ, အဝဲက့ၤကဲထီၣ်က့ၤဝဲဒၣ်လၢအပၢ်ထံဆၣ်ပူၤဘၣ်ဒီး အဝဲဆဲးလီၤဝဲဒၣ်အချံဘၣ်ဆၣ်တက့ၤထီၣ်ဝဲဒၣ်ဆူအဟံၣ်ဘၣ်နီၤ, မၢဝဲဒၣ်ပှၤက့ၤတဲဘၣ်ဝဲဒၣ်အပၢ်လၢ အမ့ၢ်တအီၣ်ဘၣ်ဝဲဒၣ်ဒ့ၣ်မုၢ်ဘီအသွံၣ်ဘၣ်န့ၣ်နီၤ, အသးတခုၣ်လီၤဘၣ်န့ၣ်လီၤနီၤ. ဘၣ်ဒီးပတဲဖဲန့ၣ်နီၤ, ဒ့ၣ်မုၢ်ဘီအသွံၣ်န့ၣ်ပှဲၤကျီနီၤ, ဘၣ်ဒီးအဝဲတအီၣ်ဘၣ်ဝဲန့ၣ်နီၤ အသးတခုၣ်လီၤလၢၤဘၣ်နီၤ, အဝဲမၢဝဲဒၣ်ပှၤက့ၤတဲဘၣ်ဝဲဒၣ်အပၢ်ဒ်န့ၣ်နီၤ, ခီဖျိလၢပှၤဒီပုၢ်ဝဲၢ်ခွါနွံဂၤန့ၣ် အဝဲ ဒ့အံၤဒီးအဝဲဒ့ဆံးလီၤ, ဒ့အံၤဒီးဒ့ဆံးလီၤဘၣ်ဒီး ဒ်သိးလၢဖုဒီတကးဆိၣ်ထွဲအီၤအသိးန့ၣ်နီၤ, အဒ့အံၤဒီးဒ့ဆံးလီၤလီၤနီၤ. ဘၣ်ဒီးအပၢ်တခီဒီး မၤသံဝဲဒၣ်ဒ့ၣ်မုၢ်ဘီတဘူၣ်ဘၣ်နီၤ, ဒီးအဝဲအသးဟးဂီၤဒိၣ်မးနီၤ, အဃိန့ၣ် အဝဲတအဲၣ်ဒိးမၤသံ, အဝဲတအဲၣ်ဒိးမၤသံလီၤအသးကလီကလီဘၣ်နီၤ, အဃိဒီးအဝဲကူၣ်ထီၣ် အဝဲကူၣ်လီၤဝဲန့ၢ်ဝဲဒၣ် အဖိသ့ၣ်တဖၣ်န့ၣ်လၢဆီသွံၣ်နီၤ, ပှဲၤကျိၤတဘ့ၣ်နီၤ, ဘၣ်ဒီးမၢဝဲဒၣ်ပှၤဟဲစိာ်န့ၢ်ဝဲဒၣ်အဖိလီၤနီၤ. ဒီးပတဲဖဲန့ၣ်ဘၣ်ဒီး ပှၤကညီဟဲစိာ်န့ၢ်အီၤဒီး ပှၤကညီဟဲစိာ်န့ၢ်အီၤဘၣ်ဒီး မ့မ့ၢ်အဖိခွါလၢအသဒါတဂၤန့ၣ်နီၤ, အဝဲနၢကွၢ်နီၤ, အဝဲနၢကွၢ်တၢ်သွံၣ်တခါအံၤနီၤ, တၢ်သွံၣ်တခါအံၤဒီး အတၢ်တလီၤဂာ်လၢဒ့ၣ်မုၢ်ဘီအသွံၣ်ဘၣ်နီၤ, ဘၣ်ဒီးအဖိသဒါဒီးသ့ၣ်ညါဝဲလံနီၤ, တၢ်ခါအံၤဒီးတမ့ၢ်ဝဲဒၣ်ဒ့ၣ်မုၢ်ဘီအသွံၣ်ဘၣ်နီၤ, ဘၣ်ဒီးအဝဲသ့ၣ်န့ၣ်တအီၣ်ဝဲဘၣ်နီၤ, အဝဲမၢကဒီးဝဲဒၣ်ပှၤက့ၤတဲဘၣ်အပၢ်လၢ အပၢ်ကူၣ်လီၤန့ၢ်အီၤ, အဝဲမၢဝဲဒၣ်အပၢ်, အဝဲမၢဝဲဒၣ်ပှၤက့ၤတဲဘၣ်န့ၢ်အပၢ်လၢကကူၣ်လီၤန့ၢ်ကဒီးလၢဒ့ၣ်မုၢ်ဘီအသွံၣ်လီၤနီၤ, ဘၣ်ဒီးအပၢ်ဒီးမၤသံဝဲဒၣ်ဒ့ၣ်မုၢ်ဘီအသးတတူာ်ဘၣ်နီၤ, ဘၣ်ပတဲဖဲန့ၣ်နီၤ, အပၢ်ဒီးကူၣ်လီၤကဒီးန့ၢ်အီၤလၢထွံၣ်သွံၣ်နီၤ, ဒီးသၣ်မံယီၤသွံၣ်, ဘၣ်ဒီးပတဲဖဲန့ၣ်နီၤ မၢကဒီးဝဲဒၣ်ပှၤကညီဟဲစိာ်ဝဲန့ၣ်လီၤနီၤ, ဘၣ်ဒီးမ့မ့ၢ်လၢအဖုသဒါဒီးသ့ၣ်ညါကဒီးလီၤနီၤ, တၢ်သွံၣ်သ့ၣ်တဖၣ်အံၤနီၤ တမ့ၢ်ဝဲဒၣ်ဒ့ၣ်မုၢ်ဘီအသွံၣ်ဘၣ်နီၤ, အဃိဒီးပှၤဒီပုၢ်ဝဲၢ်သ့ၣ်တဖၣ်န့ၣ် အဝဲတအီၣ်ဝဲဘၣ်နီၤ, တုၤလၢအပၢ်မၤက့ၤဝဲဒၣ်တသ့တဘၣ်လၢၤဘၣ်နီၤ, အပၢ်ဒီး ကူၣ်ထီၣ် အဝဲမၤက့ၤဒၣ်တသ့လၢၤဘၣ်ဝဲဒၣ် အဝဲလဲၤဝဲဒၣ်လၢဒ့ၣ်မုၢ်ဘီအမါအအိၣ်န့ၣ် ဘၣ်အဝဲကူၣ်လီၤဝဲဒၣ်ဒ့ၣ်မုၢ်ဘီအကိာ်ဘိနီၤ, ဘၣ် ဒီးဝဲဒၣ်ဒ့ၣ်မုၢ်ဘီကိာ်ဘိန့ၣ် ဘၣ်ဒီး ဒ့ၣ်မုၢ်ဘီအသွံၣ်န့ၣ် ပှဲၤဝဲဒၣ်ကျိၤတဘ့ၣ်နီၤ, ဘၣ်ဒီးအဝဲမၢဝဲဒၣ်ပှၤဟဲစိာ်န့ၢ်ဝဲဒၣ်ဒ့ၣ်မုၢ်ဘီအသွံၣ်လၢအဖိလီၤနီၤ, ဘၣ်ပှၤဟဲဟ့ၣ်လီၤဝဲဒၣ်အီၤ ဘၣ်ဒီး အဒီပုၢ်ဝဲၢ်သ့ၣ်တဖၣ်န့ၣ် အီၣ်ဝဲဒၣ်ဒ့ၣ်မုၢ်ဘီအသွံၣ်ခဲလၢာ်လီၤနီၤ, ဘၣ်ပတဲဖဲန့ၣ်နီၤ အဝဲၢ်ဃုဂၤန့ၣ် အီၣ်ဘၣ်က့ၤဝဲဒၣ်လၢအကဘူၣ်ကဘၣ်လီၤနီၤ, ပတဲဖဲန့ၣ် ဒီးအဝဲလံၣ်အီၣ်က့ၤဒၣ်န့ၣ်လီၤနီၤ, မ့မ့ၢ်လၢအဖုသဒါန့ၣ် အီၣ်ဝဲအါကတၢၢ်လီၤနီၤ, ဘၣ်ဒီးပတဲဖဲန့ၣ်နီၤ အဝဲအီၣ်ဝဲဒၣ်လၢကျိၤကပူၤကပၤလၢမ့မ့ၢ်အဝဲၢ်သ့ၣ်တဖၣ်န့ၣ်, ဘၣ်ပတဲဖဲန့ၣ်နီၤ တဘျီအံၤဒီး ဒ့ၣ်မုၢ်ဘီဒီး အဘူးအတံၢ်တဖၣ်န့ၣ် သ့ၣ်ညါဝဲဒၣ်လၢဒ့ၣ်မုၢ်ဘီဒီးသံလံနီၤ, အဝဲ ဒ့ၣ်မုၢ်ဘီလၢအမ့ၢ်ဝဲဒၣ်တၢ်ဝံတၢ်နါန့ၣ်ထံၣ်ဧါ, အဝဲအဘူးအတံၢ်အဆွေမျိုးသ့ၣ်တဖၣ်သ့ၣ်ညါဝဲဒၣ်လၢဒ့ၣ်မုၢ်ဘီဒီးအတၢ်သံလံနီၤ, ဘၣ်ဒီးပှၤဒီပုၢ်ဝဲၢ်ခွါနွံဂၤန့ၣ် အီၣ်ဝဲဒၣ်ဒ့ၣ်မုၢ်ဘီအသွံၣ်အဃိဒီး အဝဲအီၣ်ဝဲဒၣ်, ယတဲကမၣ်ယဲ, အဝဲသ့ၣ်ညါဒၣ်လၢပှၤဒီပုၢ်ဝဲၢ်ခွါနွံဂၤန့ၣ် အီၣ်ကွံာ်ဝဲဒၣ် ဒ့ၣ်မုၢ်ဘီအသွံၣ်နီၤ, အဃိဒီးအဝဲတကူာ်သ့ၣ်န့ၣ် အဝဲဟဲဝဲနီၤ, ဟဲဝဲဒူဝဲဒၣ်ပှၤဒီပုၢ်ဝဲၢ်ခွါနွံဂၤန့ၣ်အလိၤလီၤနီၤ. မ့မ့ၢ်လၢအဖုသဒါတဂၤန့ၣ် မၢဝဲဒၣ် အဝဲၢ်ကျီန့ၢ် အဝဲၢ်ကျီန့ၢ် အဝဲၢ်ကျီန့ၢ်အဝဲဒၣ် အနၢၤနီၤ, အနၢၤတဂၤတဘိတဂၤတဘိနီၤ, ခီဖျိလၢအဝဲဒၣ် အဖုသဒါန့ၣ် ကဲထီၣ်ဝဲဒၣ်လၢတၢ် ဒ်သိးလၢ ဒိၣ်တကးမုၢ်ပှၢ်န့ၣ် ဆိၣ်ဃီၣ်အသိးန့ၣ် အဝဲအဖုသဒါန့ၣ်ကဲထီၣ်ဃီဒီး ဘၣ်ဒီးအဝဲမၢဝဲဒၣ်အဝဲၢ်န့ၣ် ကျီန့ၢ်အီၤဝဲဒၣ်အနၢၤကိးဂၤဒဲးနီၤ, ဘၣ်ဒီး အဝဲစ့ၢ်ကီးနီၤ ကျီန့ၢ်ဝဲဒၣ်အနၢၤလၢအကစၢ်အဂီၢ်နီၤ, ဒၣ်ဝဲဝံၤဘၣ်ဒီး ထီၣ်ဝဲဒၣ်လၢ ထီထီၣ်ဝဲဒၣ်လၢအခိၣ်သၣ်ဃံအလိၤန့ၣ်, ခီဖျိလၢပှၤဒီပုၢ်ဝဲၢ်န့ၣ် အဝဲတမ့ၢ်လၢပှၤကူပှၤကညီဘၣ်နီၤ, ဘၣ်ဒီးခီဖျိလၢအဝဲဒ်သိးဒိၣ်တကးဆိၣ်ဃီၣ်အသိးန့ၣ်နီၤ, အခံန့ၣ်ကဲဝဲဒၣ်လၢ တၢ်နၢၤဖးထီ အခိၣ်န့ၣ် အဝဲထီထီၣ်ဒၣ်လၢတၢ်နၢၤဖးထီနီၤ. ပပတဲဖဲန့ၣ်နီၤ အဝဲအဒိၣ်ကတၢၢ်တဂၤန့ၣ် အဝဲထီထီၣ်ဝဲဒၣ်နၢၤလီၤတံၢ်နီၤ. ဝံၤဘျီဒီးလၢအကပၤနီၤ လၢအကပၤတထံၣ်နီၤ ဘျၢကွၢ်ဝဲဒၣ်တၢ်န့ၣ်လီၤနီၤ. ဝံၤဘျီဒီး မ့မ့ၢ်လၢအဝဲခံဂၤတဂၤန့ၣ်နီၤ အဝဲထီထီၣ်ကဒီးဝဲအနၢၤနီၤ ပျၢ်တံၢ်ဝဲဒၣ်ခံထံၣ်နီၤ. ဘျီလၢအဂၤတကပၤန့ၣ်နီၤ အဝဲပျၢ်တံၢ်ဝဲဒၣ်အါထီၣ်ဝဲဒၣ်ကွ့ၢ်ကွ့ၢ်လီၤနီၤ. ပတဲဖဲန့ၣ် တုၤလၢအဝဲန့ၣ် ပှဲၤထီၣ်ဝဲဒၣ်နွံဂၤတဂၤန့ၣ်နီၤ အဝဲပျၢ်တံၢ်ကွံာ်ဝဲဒၣ်နွံထံၣ်နီၤ အတၢ်ကျၢၤန့ၣ်လီၤနီၤ. ဘၣ်ပတဲဖဲန့ၣ်နီၤ တဘျီအံၤဒီး ပှၤမၤလီၤတဲာ်ဝဲတယာ်သးန့ၣ်နီၤ အဝဲသ့ၣ်န့ၣ် တယာ်လီၤဝဲဒၣ်သးဒီး အဝဲတဲလီၤဝဲဒၣ်သးတချုးဘၣ်နီၤ. ခီဖျိလၢဒ့မုၢ်ဘီအဘူးအတံၢ်သ့ၣ်တဖၣ်န့ၣ် ကဟဲဝဲဒၣ်လၢအအိၣ်အဃိန့ၣ် ပှၤဒီပုၢ်ဝဲၢ်ခွါနွံဂၤန့ၣ် အဝဲကတီၤထီၣ်သးန့ၣ်လီၤနီၤ. ဘျီဒီး ဘၣ်ပတဲဖဲန့ၣ်နီၤ အဝဲ ပှၤဟဲမၤသ့ၣ် ပှၤဟဲမၤန့ၢ်ဘၣ်နီၤ ပတဲလၢအချ့လီၤနီၤ. ဒ့မုၢ်ဘီအဘူးအတံၢ်တဖၣ်န့ၣ် ဟဲတုၤလံနီၤ ဟဲဒီးဒုးဝဲဒၣ်ပှၤဒီပုၢ်ဝဲၢ်ခွါနွံဂၤန့ၣ်လီၤနီၤ. ဘျီဒီး ပှၤဒီပုၢ်ဝဲၢ်ခွါနွံဂၤဒီး အဝဲဘျၢဝဲဒၣ်အသ့ၣ်နီၤ အသ့ၣ်သံကွံာ်ဝဲဒၣ်ကွ့ၢ်ကွ့ၢ်လီၤနီၤ. ဘၣ်ပတဲဖဲန့ၣ် တုၤလၢပှၤဒီပုၢ်ဝဲၢ်ခွါနွံဂၤန့ၣ် ဆိကမိၣ်ဝဲဒၣ်လၢ အဒုၣ်အဒါသံလၢာ်လံတဘျီဃီဘျီဒီး အဝဲ လီၤတဲာ်ကွံာ်ဝဲဒၣ် အဝဲတၢၤလီၤတဲာ်ကွံာ်ဝဲဒၣ် အဝဲဟံးထီၣ်ဝဲဒၣ်အနၢၤလၢအထီထီၣ်ဝဲလၢအခိၣ်သၣ်ဃံလိန့ၣ်နီၤ. ဘျီအဝဲတၢၤလီၤတဲာ်ကွံာ်ဝဲဒၣ်အနၢၤန့ၣ်လီၤနီၤ. ဘျီဒီးပှၤဒီပုၢ်ဝဲၢ်ခွါဃုဂၤန့ၣ်နီၤ ဃုဂၤန့ၣ် ဝဲဖဲလၢအတၢၤလီၤကွံာ်ဝဲဒၣ်အနၢၤန့ၣ် ကိးဂၤဒဲးဃၣ်ဃၣ်လီၤနီၤ. ဘျီမ့မ့ၢ်လၢအပုၢ်သဒါတဂၤဒီး အဝဲ တီၢ်လီၤတဲာ်ကွံာ်ဝဲဒၣ်အနၢၤတန့ၢ်ဘၣ်နီၤ. ဘျီဒီးအဝဲမၢဝဲဒၣ်အဝဲဃုဂၤန့ၣ် တီၢ်လီၤတဲာ်န့ၢ်အီၤလီၤနီၤ. ဘျီဒီးမ့မ့ၢ်လၢအဝဲန့ၣ် တီၢ်ဝဲနွံထံၣ်ဘၣ်ဆၣ်နီၤ အပုၢ်သဒါအနၢၤတဘိန့ၣ်ဒီး အတၢ်တလီၤတဲာ်ဘၣ်နီၤ. ဒီးအပုၢ်သဒါဒုးတဲဝဲဒၣ်အဝဲသ့ၣ်တဖၣ်န့ၣ်လၢ တဘၣ်တီၢ်လီၤတဲာ်လၢၤတဂ့ၤနီၤ. သးအံၤနီၤ သးဝဲသးအံၤန့ၣ် သးဟီၣ်ခိၣ်န့ၣ်ယုၢ်ဝဲဒၣ်သးလံနီၤ. ဟီၣ်ခိၣ်န့ၣ်ယုၢ်ဝဲဒၣ်သးဒိၣ်မးနီၤ ခီဖျိလၢသးမ့ၢ်ပှၤလၢအနာ်က့နီၤ. ဘျီဒီးပတဲဖဲန့ၣ်နီၤ အဃိဒီး အဝဲမၤဝဲဒၣ်လၢထါဒ်နီၤ ပုၢ်သဒါအနၢၤထီ ပုၢ်သဒါထီထီၣ်အနၢၤနီၤ ဘီၣ်လီၤကွံာ်ဝဲတန့ၢ်လၢၤနီၤ. ဘျီဒီးပတဲဖဲန့ၣ် အဃိဒီးပှၤဒီပုၢ်ဝဲၢ် အပှၤဒီပုၢ်ဝဲၢ်အသဒါတဂၤအံၤနီၤ အဝဲကဲထီၣ်က့ၤတၢ်လၢတၢ်ဘီနၢၤလီၤနီၤ. ဒ်သိးဒီးနထံၣ်ဧါ ဒိးတကး မုၢ်ပှၢ်န့ၣ်ဆိၣ်ဃီၣ်အီၤလီၤနီၤ. ဘျီဒီးဖဲအဝဲဒုးလိာ်သးဒီး နီၢ်ဘုဘီ နီၢ်ဘုဘီ အဆွေအမျိုးခါန့ၣ် ဖဲအဝဲထီထီၣ်ဝဲဒၣ်နၢၤဒ်သိး ကဒုးဝဲဒၣ်ဒုၣ်အဒါဆၢကတီၢ်န့ၣ်နီၤ. ဘျီဒီးတုၤလၢ အထီထီၣ်ဝံၤဘျီ အဘ့ၣ်လီၤကွံာ်ဝဲတန့ၢ်လၢၤ ဘျီဒီး အစးထီၣ်ဖဲန့ၣ်ဘျီဒီး အဝဲဒၣ်န့ၣ် ကဲထီၣ်က့ၤဝဲဒၣ်လၢတၢ်ဘီနၢၤဒ်သိးဒီး ဖံဒီးတကးဆိၣ်ဃီၣ်အသိးလီၤနီၤ. အဃိဒီးအဝဲဒၣ် ပုၢ်သဒါန့ၣ်နီၤ အဝဲဒၣ်က့ၤက့ၤဝဲဒၣ်လၢအဟံၣ်တသ့လၢၤဘၣ်နီၤ. အဝဲဒၣ်ကဘၣ်လဲၤအိၣ်က့ၤဝဲဒၣ်လၢပှၢ်ပူၤလီၤနီၤ ခီဖျိလၢအဝဲဒၣ်န့ၣ် တမ့ၢ်ဝဲဒၣ်ပှၤကူပှၤကညီလၢၤဘၣ်နီၤ. ဘျီဒီးပတဲဖဲန့ၣ်နီၤ မ့ၢ်လၢပုၢ်သဒါဒီး အဝဲကက့ၤအိၣ်ဝဲဒၣ်ဒီးပုၢ်အဝဲၢ်လၢအဟံၣ်အဃီတသ့လၢၤဘၣ်. အဃိဒီးအဝဲ ပတဲဖဲန့ၣ်နီၤ တသ့လၢၤဘၣ်ဒီး အဝဲဃ့ဝဲဒၣ်အဝဲၢ်အခွဲးလၢ သးဝဲဒၣ်အံၤနီၤ သးနၢၤနီၤ သးနၢၤအံၤနီၤ သးဝဲဒၣ်အံၤ သးက့ၤအိၣ်ဒီးသုတသ့လၢၤဘၣ်နီၤ. အဃိဒီး ခွဲးထီၣ်ဝဲဒၣ်ဝဲၢ်ဃုဂၤန့ၣ်လၢအနၢၤနီၤ ဒီးကိးဝဲဒၣ်ဝဲၢ်လၢအနၢၤဝံၤဒီး အဝဲတဲဒၣ်ဒ်နီၤ ဆူမူခိၣ်နီၤ အဝဲၢ်ဃုဂၤအံၤ ကဲထီၣ်က့ၤဝဲဒၣ်လၢဆၣ်ဒၢမုၢ်န့ၣ်လီၤနီၤ. ဘျီဒီးလၢခံန့ၣ် အဝဲသ့ၣ်တဖၣ်န့ၣ် ကဲထီၣ်ဝဲဒၣ်လၢဆၣ်ဒၢမုၢ်နီၤ. ဘျီဒီးပုၢ်သဒါတဂၤ အဝဲလဲၤဃီၤဝဲဒၣ်ဆူပှၢ်မုၢ်သီထိၣ်အပူၤလီၤနီၤ. အဝဲဆိၣ်တီဝဲဒၣ် အဝဲၢ်ယၤန့ၣ်ဝံၤဘျီဒီး အဝဲပုၢ်သဒါလဲၤဝဲဒၣ်လၢပှၢ်ပူၤနီၤ. မ့မ့ၢ်လၢအကၠီဒီးက့ၤအိၣ်က့ၤဝဲဒၣ်လၢဟံၣ်ဒ်သိးပှၤကူပှၤကညီအသိးန့ၣ်နီၤ. ခီဖျိလၢမ့မ့ၢ်လၢအီၤဒုးန့ၣ် အဝဲအိၣ်ဒၣ်လၢပှၤကူပှၤကညီကျါတသ့လၢၤဘၣ်နီၤ. ခီဖျိလၢ အဝဲဒၣ်ကဲထီၣ်က့ၤဒၣ်လၢတၢ်ဘီနၢၤအဃိန့ၣ် အကဘၣ်လဲၤအိၣ်ဒၣ်လၢပှၢ်မုၢ်သီထိၣ်ပူၤလီၤနီၤ. ဘျီဒီးအဝဲဒၣ်လဲၤဝဲဒၣ်လၢပှၢ်မုၢ်သီထိၣ်အပူၤန့ၣ် ပိာ်ထီၣ်ဝဲဒၣ်ကစၢၢ်တလူဘၣ်တလူနီၤ ပတဲဖဲန့ၣ်. ဘျီဒီး ပုၢ်သဒါန့ၣ်နီၤ အဝဲတိၢ်နီၣ်ဝဲဒၣ် ဒီးဒ့မုၢ်ဘီအဘူးအတံၢ်န့ၣ်လီၤနီၤ. ဒီးဒ့မုၢ်ဘီအဘူးအတံၢ်သ့ၣ်တဖၣ်န့ၣ်နီၤ လိၣ်ကဲထီၣ်အသးလၢ တၢ်ဖးဒိၣ်နီၤ တၢ်ဖးဒိၣ်ဒီဒုနီၤ ပမ့ၢ်တဲလၢတၢ်တူၢ်လီၤန့ၣ် ဒိၣ်ကဲထီၣ်သးဖးဒိၣ်ဒီဒုဘျီဒုဒီး အဝဲဒုးဝဲဒၣ်ဒီးပုၢ်သဒါတၢ်ဘီနၢၤန့ၣ်လီၤနီၤ. ဘျီဒီး မ့မ့ၢ်လၢပုၢ်သဒါတၢ်ဘီနၢၤန့ၣ် လၢကဲထီၣ်ဒၣ်တၢ်ဘီနၢၤန့ၣ်နီၤ အဝဲထီၣ်ဝဲဒၣ်ကစၢၢ်တလူဘၣ်တလူ တလူဘၣ်တလူနီၤ အဝဲတိၢ်နီၣ်ကဒီးဝဲဒၣ် ဒီးတၢ်ဖးဒိၣ်ဒုဒီး အဝဲဒၣ်ခွဲးသံကွံာ်ဝဲဒၣ်လၢအနၢၤန့ၣ် ကွ့ၢ်ကွ့ၢ်န့ၣ်လီၤနီၤ. ပုၢ်သဒါအံၤ အဝဲထီၣ်ဝဲဒၣ်ကစၢၢ်တလူဘၣ်တလူ တလူဘၣ်တလူနီၤ ပတဲ ကစၢၢ်လၢအကတၢၢ်တလူနီၤ အဝဲထံၣ်စ့ၢ်ကီးဝဲဒၣ်တၢ်ဖးဒိၣ်အကတၢၢ်တဒုလီၤနီၤ. ဘျီဒီး ပုၢ်သဒါအံၤခီဖျိလၢအဝဲဟဲဟဲန့ၣ်ဒုးဝဲဒၣ် ဒီးတၢ်ဖးဒိၣ်သ့ၣ်တဖၣ်န့ၣ် တဒုဘၣ်တဒု ဟဲထီၣ်ကစၢၢ်တလူဒီးဘၣ်ဒုးဝဲတဒုန့ၣ်ဧါ, အဝဲထီၣ်ကစၢၢ်ပှဲၤထီၣ်ဒၣ်နွံလွံၢ်ဝံၤဒီး တၢ်ဖးဒိၣ်အိၣ်ဒၣ်ကတၢၢ်တဒုလီၤနီၤ. ခီဖျိလၢအီၤန့ၣ် အဝဲ တၢ်ဘှံးတၢ်တီၤအသးဒိၣ်မးနီၤ, ဘၣ်မၤတကဲလၢၤဘၣ်နီၤ. ဖဲန့ၣ်ဘၣ်ဒီးအဝဲ ဖဲန့ၣ်ဘၣ်ဒီး ပတဲဟဲနီၤ ထိၣ်ဖိအိၣ်ဝဲဒၣ်တဘ့ၣ်နီၤ, ထိၣ်ဖိဒၣ်တဘ့ၣ်န့ၣ် အဝဲ ပှ့ၤ တီဝဲဒၣ်လၢသ့ၣ်ခံနီၤ, ပုၢ်သဒါခွဲးဒံးခွဲးဒံး ခွဲးတထံၣ်ဘၣ်အဒံးချံနီၤ, ဘၣ်ဒီးပတဲဖဲန့ၣ်နီၤ, ဘၣ်ဒီးပုၢ်သဒါအံၤ အဝဲခွဲးထီၣ်မးတၢ်ဖးဒိၣ်အဒံၣ်ချံနီၤ, ဘၣ်တၢ်ဖးဒိၣ်တဒုန့ၣ် အဝဲသံကွံာ်ဝဲဒၣ်တဘျီဃီလီၤနီၤ. ဘၣ်ဒီးစးထီၣ်ဖဲန့ၣ် ဘၣ်ဒီး တဘျီအံၤနီၤ ပုၢ်သဒါအံၤအဒုၣ်အဒါအတအိၣ်လၢၤဘၣ်နီၤ, ဘၣ်ဒီးစးထီၣ်ဖဲန့ၣ်ဒီး ပုၢ်သဒါတဂၤအံၤနီၤ အဝဲ အိၣ်ဒီးသးသယုၢ်ဘၣ်ဝဲဒၣ်အဝဲၢ်သ့ၣ်တဖၣ်ဒိၣ်မးလီၤ, အိၣ်ဝဲဒၣ်လၢပှၢ်ပူၤန့ၣ် ထီဘိန့ၣ် သးသယုၢ်ဘၣ်ဝဲဒၣ်အဝဲၢ်န့ၣ်လီၤနီၤ. ဘၣ်ဒီးပတဲဖဲန့ၣ်နီၤ ဒီးပတဲဖဲန့ၣ်ဒီး အဝဲတၢ်စံးဝဲဒၣ်နီၤ, တုၤလၢလါမ့ၢ်ဒိၣ်လါမ့ၢ်ပှဲၤအဆၢကတီၢ်န့ၣ်နီၤ, အဝဲသ့ၣ်တဖၣ်န့ၣ် ကွၢ်ထီၣ်ဒၣ်တၢ်လၢမူခိၣ်နီၤ. ဘၣ်ဒီး မ့မ့ၢ်လၢပုၢ်သဒါန့ၣ် အဝဲကိးပသူဝဲအူယူအူယူဝဲဒၣ်န့ၣ်လီၤနီၤ. အဝဲမ့ၢ်ကွၢ်ထီၣ်ဒၣ်မူခိၣ်န့ၣ် အဝဲ အမူခိၣ်နီၤ အဝဲကထံၣ်ဘၣ်ဝဲဒၣ် ဆၣ်တဖၣ်နီၤ အိၣ်ဝဲဒၣ်ဃုဖျၢၣ်နီၤ, တကရူၢ်တကရူၢ်နီၤ. ပှၤကွဲးဒၣ်လၢဆၣ်တမုၢ်န့ၣ်ထံၣ်ဧါ, ဆၣ်တမုၢ်အံၤန့ၣ်နီၤ မ့ၢ်ဝဲဒၣ်ပုၢ်သဒါအဝဲၢ်ဃုဂၤန့ၣ်လီၤနီၤ. ဘၣ်ဒီး မ့မ့ၢ်လၢပုၢ်သဒါဒီး အဝဲကဲထီၣ်က့ၤဝဲဒၣ်လၢတၢ်ဘီနုာ်တုၤမုၢ်မဆါတနံၤလီၤနီၤ. ဒီးအဝဲအိၣ်ဝဲဒၣ်လၢပှၤကူပှၤကညီကျါသ့လၢၤဘၣ်နီၤ. လါမ့ၢ်ဒိၣ်လါမ့ၢ်ပှဲၤန့ၣ်နီၤ အဝဲ ကဲထီၣ်ဝဲဒၣ်တၢ်ဘီနုာ်နီၤ ကိးက့ၤဝဲဒၣ်အဝဲၢ်နီၤ, မ့ၢ်ကွၢ်ထီၣ်ဝဲဒၣ်လၢမူခိၣ်န့ၣ်ဒီး ထံၣ်ဝဲဒၣ်ဆၣ်ဃုဖျၢၣ်ဒ်သိးဆၣ်တမုၢ်အသိးန့ၣ်နီၤ. ဘၣ်ဒီးပှၤဒီပုၢ်ဝဲၢ်သ့ၣ်တဖၣ်န့ၣ် မ့မ့ၢ်ဒီပုၢ်ဝဲၢ်ခွါသဒါန့ၣ်နီၤ အဝဲတထံၣ်လိာ်ဘၣ်ဝဲဒၣ်သးဒီးအဝဲၢ်နီတဘျီဘၣ်နီၤ, ခီဖျိလၢအဝဲမၤအၢတ့ၢ်ဝဲဒၣ်ဒိၣ်တဂၤတဒုန့ၣ်လီၤနီၤ. ဘၣ်ဒီးပတဲဖဲန့ၣ်နီၤ တၢ်တဲပူတဖျၢၣ်ဒုးကတၢၢ်ဝဲဒၣ်ဒ်လီၤနီၤ. တၢ်တဲပူတဖျၢၣ်ဒုး မ့ၢ်သုနၢ်ပၢၢ်ဧါတပၢၢ်ဧါဒုးတသ့ၣ်ညါဘၣ်နီၤ. ယတဲတၢ်အံၤလီၤဂာ်လၢအလီၤမုၢ်လီၤတဲာ်ဒီဒူၣ်ယါနီၤ, ခီဖျိတၢ်လၢပျၢၤတဖျၢၣ်အံၤ အထီတလၢအဃိန့ၣ် ယတဲတကဲဘၣ်နီၤ. ယခါပတာ်အပူၤတီၤပူၤတီၤယဲနီၤ. အဃိဒီးယဆၢမုၢ်လၢ်လၢ သုကကွၢ်ကပၤန့ၢ်တၢ်ဂ့ၢ်စံးဘၣ်ဆၣ်နီၤ, ယတဲတၢ်ဒုးလီၤတဲာ်ဒီဒူၣ်ဒီထၢလီၤနီၤ. အဃိဒီး ဝံသးစူၤ ကွၢ်ပာ်န့ၢ်တၢ်ဂ့ၢ်စံးဘၣ်ဆၣ်ဒီးပျၢ်န့ၢ်တၢ်ရူးတၢ်မၢလၢယတဲတၢ်လီၤမုၢ်လီၤတဲာ်သ့ၣ်တဖၣ်အံၤနီၤ. အဃိဒီး ယစံးဘျုးဘၣ်ဝဲဒၣ်ပှၤကိးဒံနီၢ်ဂၤဒဲးလၢအဟဲဒိကနၣ်ဝဲဒၣ်ယတၢ်လၢပျၢၤနီၤ, တကးဒံးဘၣ်ဒီးလၢအဟ့ၣ်ဂံၢ်ဘါဘၣ်ယၤလၢ subscribe န့ၣ်လီၤနီၤ. ဒီးကစၢ်ယွၤကဆိၣ်ဂ့ၤဝဲဒၣ်သုကိးဒံနီၢ်ဂၤဒဲးဒီးမၤန့ၢ်အီၤကဲပူၤဒုၣ်ပူၤဒါန့ၣ်တက့ၢ်နီၤ. တၢ်ဘျုးကိးဂၤဒဲးနီၤ.